ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. တၢ်တနံၤညါအံၤဒုး ဘၣ်တဲတၢ်လၢဃၣ်ဃၢၤဒုးတအိၣ်နီတမံၤဘၣ်နီၤ. အဝဲဒၣ်ဒ်သိးမဟါကယပာ်လီၤဝဲဒၣ်တၢ်ဂီၤအသိးန့ၣ်နီၤ, အဝဲဒၣ်တၢ်တနံၤညါအံၤန့ၣ် ပကဟဲကနၣ်ကဒီးဝဲဒၣ် ဘၣ်ဃးဒီးတၢ်ပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤနီၤ, တၢ်ပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤနီၤ. မ့မ့ၢ်ဒ်သိးလၢ တၢ ခံ သၢ လွံၢ် ယဲၢ် ဃု နွံ ဃိးဒုးနီၤ, ပှၤတနီၤနီၤဒုး ကနၣ်ဘၣ်ဝံၤလံ. ပှၤမ့ၢ်တကနၣ်ဘၣ်ဒံးဘၣ်သ့ၣ်တဖၣ်န့ၣ်ဒုးနီၤ, ဘၣ်သ့ၣ်သ့ၣ်မ့ၢ်ကနၣ်ဘၣ်ဝဲဒၣ်တဘျီဃီလၢနီၣ်ဂံၢ် 9 ဒုး တသ့ၣ်ညါဝဲအခီပညီ တသ့ၣ်ညါဝဲဒၣ်အဂ့ၢ်အကျိၤက့ဘၣ်နီၤ. အဃိသတးန့ၣ် သုမ့ၢ်အဲၣ်ဒိးက့ၤကနၣ်ဘၣ်သးဒ်သိးလၢအကူၣ် 1 တုၤလၢ 8 ဒုး သုက့ၤကနၣ်သ့ဝဲဒၣ်ကစီဒီလီၤနီၤ. ဖဲယ YouTube ခံအိၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး တၢ်တနံၤညါဟီဒုန့ၣ်နီၤ, ဝဲဒၣ်ယကဟဲတဲကဒီးဝဲဒၣ်တၢ်ပှဲၤဖိ, တၢ်ပှဲၤဖိနီၤ, တၢ်ပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအကူၣ် 9, တၢ်ပှဲၤဖိလၢအအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအကူၣ် 9 န့ၣ်လီၤ. ကဲနီၤ, အဝဲအံၤမ့ၢ်ဝဲဒၣ်တၢ်ပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဝဲဒၣ်ဒီးအစိကမီၤအကူၣ် 9 န့ၣ်လီၤနီၤ. ကဲနီၤ, ဒ်သိးလၢအဝဲဒၣ်အကူၣ် 8 န့ၣ်နီၤ, အဝဲဒၣ်အကတၢၢ်ဝဲဒၣ်ဖဲ အလဲၤမၤစၢၤဝဲဒၣ်ဖါတံၢ်ဝၣ်ဘျီ ဒီးအဖိမုၣ် အဝဲဒၣ်နီၢ်ဝၣ်ကျ့ၣ်ဖီနီၤ, မ့ၢ်ဝံၤလီၤဒီးအတၢ်အီၣ်မူးကံၢ်စုဒီးကၠီယိၤဖိသ့ၣ်မနၤဝံၤဘျီန့ၣ်နီၤ, မ့မ့ၢ်လၢတၢ်ပှဲၤဖိန့ၣ်နီၤ, အဝဲက့ၤထီၣ်ဝဲဒၣ်လၢအကစၢၢ်ဒီခိၣ်လၢ အဝဲဒၣ်တၢ်လူၢ်ခိၣ် အဝဲလဲၤအါထိးဝဲဒၣ်ချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်လီၤနီၤ. အဝဲဆိကမိၣ်ဝဲဒၣ်ဖဲန့ၣ်နီၤ, တၢ်တနံၤန့ၣ်နီၤ, အဝဲက့ၤထီၣ်တုၤဝဲဒၣ်လၢအဝဲအါထိးအလီၢ် အိၣ်ဒီးချၢၣ်ဖးဒိၣ်တခိၣ်န့ၣ် အခီၣ်ထံးဘျီန့ၣ်နီၤ, ဆိကမိၣ်ထီၣ်ဝဲဒၣ် ပှၤယၤတဂၤအံၤဒုနီၤ, ယဟးသဒၣ်ဝဲဒၣ်ယမိၢ်ဒီးယပၢ်ဒုဖးယံာ်လံမုၢ်နီၤ, ယဟးစးထီၣ်လၢယအိၣ်ဝဲဒၣ်အနံၣ် 10 နီၤ, ပၢၢ်တုၤဝဲဒၣ်လၢယအိၣ် 16 နံၣ်, မ့ၢ်ဘၣ်တဲတတီယဟးဒၣ်အံၤန့ၢ်ဝဲဒၣ် 6 နံၣ်လံမုၢ်နီၤ. တၢ်အံၤဒု ယကဘၣ်က့ၤဟးလၢယမိၢ်ယပၢ်အိၣ်ဒံးဧါသၢနီၤ. မၤသးဖဲန့ၣ်ဒီးတၢ်တဟါန့ၣ်နီၤ, အဝဲအါထိးတထံၣ်ဃီန့ၣ်နီၤ, တစ့ဝဲဘျီန့ၣ်နီၤ, ဖုသးပှၢ်တဂၤဃီလၢအမံၤဝဲဒၣ်လၢ ဖုဒးဘီ, ဖုဒးဘီန့ၣ် အတၢ်ဟဲဝဲဒၣ်လၢအအိၣ်န့ၣ်လီၤနီၤ. ကဲနၤ ဖုလံၤဧၢနီၤ, မ့ၢ်ဘၣ်တဲနၤတီတီဒုဒီး အခါလၢဘၣ်လၢ နကဘၣ်က့ၤဃီၤဝဲဒၣ်လၢနကစၢ်တဝီနီၤ, မ့ၢ်ဝံၤန့ၣ် နသးနံၣ်မ့ၢ်ပှဲၤထီၣ်ဝဲဒၣ် 19 နံၣ် အနံၣ် 20 န့ၣ်နီၤ, နကဘၣ်ထီၣ်နဲၣ်ဒံး. မ့ၢ်ဝံၤလီၤန့ၣ် နထီၣ်နဲၣ်မ့ၢ်ဝံၤန့ၣ် တၢ်လဲၤတၢ်က့ၤလၢ နကဘၣ်က့ၤထီၣ်လၢနမိၢ်အိၣ်သ့ၣ်မနၤန့ၣ်အိၣ်ဒံး. အဃိသတးန့ၣ်ဒီး ဖုလံၤဧၢ, စးထီၣ်တၢ်တနံၤအံၤန့ၣ်နီၤ, နဘျံးဂီၤလီၢ်ခံ နက့ၤကဒါလၢနကစၢ်တဝီသ့လံနီၤ. ပှၤနၤ ဖဲအဝဲအါထိးဘျီဒီး နၢ်ဟူဝဲဒၣ်လၢ ဖုသးပှၢ်အမံၤဝဲဒၣ်လၢ ဖုဒးဘီတဂၤန့ၣ် တဲအီၤဒ်န့ၣ်ဘျီန့ၣ်နီၤ, တၢ်လၢဖုဒးဘီဒု ပှၤမ့ၢ်ကနၣ်ဘၣ်လၢအကူၣ် 1 န့ၣ် ပှၤကသ့ၣ်ညါဘၣ်ဖုဒးဘီနီၤ. အဃိသတးန့ၣ်ဒီး ဖုဒးဘီတဲအီၤယဲန့ၣ်ဝံၤဘျီန့ၣ်နီၤ, အဝဲဆိကမိၣ်လိာ်သးဒု မ့ၢ်ဒီးက့နၤ, ယဟးဒၣ်အံၤဖးယံာ်လံနီၤ, ယကဘၣ်က့ၤယၤသၢနၤ. ဒ်သိးလၢခံတဂီၤဘျီန့ၣ်နီၤ, အဝဲဟဲလီၤကဒါလၢတဝီပူၤလံနီၤ. ဟဲလီၤဝဲဒၣ်လၢတဝီပူၤဘျီဒီး တုၤဝဲဒၣ်လၢ ဖါတံၢ်ဝၣ်ဘျီအအိၣ်ဘျီန့ၣ်နီၤ, ဖါတံၢ်ဝၣ်ဘျီဒီးကိးဝဲဒၣ်အီၤ, တပှဲၤဖိ, ဒီးတၢ်တနံၤညါနမၤဂီၤတၢ်လဲၣ်နၤ, မ့ၢ်နကလဲၤဖဲလဲၣ်နၤ အဝဲဒၣ်. တဂၤမါကၠံဧၢနၤ, အဝဲဒၣ်တၢ်တနံၤညါဒီး တပှဲၤဖိကဒုးသ့ၣ်ညါသုလၢ တပှဲၤဖိကဘၣ်က့ၤကဒါလၢ အကစၢ်တဝီဒံးနီၤ. အဃိသတးန့ၣ်ဒီး တပှဲၤဖိသ့ၣ်မနၤအခါဘၣ်လၢကဘၣ်ထီၣ်နဲၣ်သ့ၣ်မနၤအိၣ်ဒံး. အဃိသတးန့ၣ်ဒီး တပှဲၤဖိဟဲက့ၤတဲကျၢၤသုဒ်ဒ်န့ၣ်လီၤနၤ. တမံၤဂ့ၤတမံၤဒီး သုအိၣ်တီၢ်လၢခံဒီးအဲၣ်လီၤကွံလိာ်သးနီၤ, ကွၢ်ထွဲဝဲဒၣ်ပှၤတဝီတဖျၢၣ်အံၤမ့ၢ်ဂ့ၤမ့ၢ်ဝါ, တမံၤဂ့ၤတမံၤဂ့ၤဒီး အခါမ့ၢ်ဘၣ်စ့ၢ်ကီးဒီး မ့ၢ်ဘၣ်န့ၣ်အတီၤဒီး ယကဟဲက့ၤဟးအိၣ်သကိးသုယဲဧါနီၤ. တပှဲၤဖိတဲအသုဒ်န့ၣ်ဘျီန့ၣ်နီၤ, ဒီးတပှဲၤဖိ, နကဘၣ်က့ၤတၢ်ဖးယံာ်ညါဒီး လၢနကစၢ်တဝီန့ၣ်ဒီး မ့ၢ်လၢနက့ၤလၢကျဲန့ၣ် မ့ၢ်နကအီၣ်စိအီၣ်မတၤအီၣ်ကကလဲၣ်. တၢ်သ့ၣ်တဖၣ်န့ၣ်ဒုး တဘၣ်ကိၢ်လၢယအီၣ်ဘၣ် တဂၤကၠံ အဝဲဒၣ်ဖါတံၢ်ဝၣ်ဘျီဧၢ. အဃိသတးန့ၣ်ဒီး တမံၤဂ့ၤတမံၤဒီး ဖဲဝဲဒၣ်မုၢ်တဟဲထီၣ်ဒံးဘၣ်ခါဒီး တပှဲၤဖိကလဲၤတၢ်က့ၤတၢ်လီၤနီၤ. သုအိၣ်လၢခံဒီး ကွၢ်ထွဲလီၤသုသးမ့ၢ်ဂ့ၤ, ကွၢ်ထွဲသဝီဖိတဖျၢၣ်အံၤမ့ၢ်ဂ့ၤနၤ. ဖဲန့ၣ်ခါန့ၣ်ဘျီဒီး တပှဲၤဖိထွဲထီၣ်ခီၣ်ဘျီဒီး တပှဲၤဖိလဲၤဝဲဒၣ်န့ၣ်လီၤနီၤ. ပှၤတကွဲဝဲလဲၤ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 တနံၤဘၣ်တနံၤ တနံၤဘၣ်တနံၤဘျီန့ၣ်နီၤ လဲၤတုၤကဒီးဝဲဒၣ်လၢတဝီတဖျၢၣ်န့ၣ်လီၤနီၤ. တဝီတဖျၢၣ်န့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢတဝီချၢၣ်ဃဲး. တၢ်လၢတဝီချၢၣ်ဃဲးန့ၣ်နီၤ တဝီတဖျၢၣ်န့ၣ်ပူၤအီၤဒီး ပှၤလုၢ်အီၣ်သးတမူန့ၣ်နီၤ အိၣ်ဝဲဒၣ်ဒ်သိးလၢ အဝဲပှၤမၤအီၣ်စ့ၤမၤအီၣ်မတၤက့လီၤ. ကဒ်သိးတဝီယိယိဖိ ပှၤမၤလၢဂီၤအီၣ်လၢဟါကဲလီၤ. ပှၤတၢ်အိၣ်တၢ်ယၢၤဒုတအိၣ်က့ဘၣ်. အိၣ်ဝဲဒၣ်ဖဲမၤယိယိအီၣ်ယိယိနီၤ မၤလၢဂီၤအီၣ်လၢဟါ ဒ်သိးပှၤမၤအီၣ်တၢ်ဖံးအီၣ်တၢ်ဒီးမုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ်လီၤနီၤ. ကဲနီၤ တချုးလၢပတဲဘၣ်ဃးဒီးတၢ်တဖၣ်န့ၣ်ဘၣ်အခါန့ၣ်နီၤ ပကတဲဆိဘၣ်ဃးဖဲတဝီဖဲချၢၣ်ဃဲးတဝီတဖျၢၣ်န့ၣ်ပူၤန့ၣ် အဂ့ၢ်တစဲးဖိနီၤ. ပှၤနၤ ပှၤတဲဝဲဒၣ်နၤ တၢ်တနံၤန့ၣ် ပှၤဒီဖိပၢ်န့ၣ်အိၣ်ဝဲဒၣ်သၢဂၤ ဖဲတဝီချၢၣ်ဃဲးတဖျၢၣ်န့ၣ်အပူၤန့ၣ်နီၤ. ပှၤတၢ်တနံၤန့ၣ်ဒီး ဒီဖိမိၢ်ဒီဖိပၢ်သၢဂၤန့ၣ်နီၤ ဆ့ၣ်နီၤအီၣ်ဝဲဒၣ်မ့ၤန့ၣ်လီၤနီၤ. အပၢ်န့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖါတံၢ်တခူလၢ်, အိၣ်ဝဲဒၣ်ဒီးအဖိမုၣ်ကနီၤခံဂၤ, အဖိမုၣ်ကနီၤခံဂၤန့ၣ်နီၤ လၢအဒိၣ်တဂၤန့ၣ် ယုၢ်န့ၢ်ဝဲဒၣ်အမံၤလၢနီၢ်ဘှ့ၣ်ဖီ, မ့မ့ၢ်လၢအဆံးတဂၤန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢနီၢ်ပစီၤဖီန့ၣ်လီၤနီၤ. ဖဲန့ၣ်အခါန့ၣ်နီၤ ပှၤဒီဖိပၢ်သၢဂၤန့ၣ်အီၣ်မ့ၤ အမိၢ်ဒုတအိၣ်လၢၤဘၣ်နီၤ. မ့ၢ်ဘၣ်တဲတၢ်ဖိစၢ်န့ၣ် အမိၢ်န့ၣ်သံတဒၣ်အသုလၢနီၢ်ဆံးခါလံ. ဒ်သိးတၢ်ဆူးတၢ်ဆါလၢညါ ပှၤဘၣ်တိာ်ကွံ ပှၤဘၣ်ဃဲၤဧါ တၢ်သ့ၣ်တဖၣ်န့ၣ် တၢ်ဆါအီၣ်လၢအမိၢ်န့ၣ်သံမးနီၤ. ဖဲအဝဲသ့ၣ်ဒီဖိပၢ်သၢဂၤန့ၣ် အီၣ်မ့ၤအခါန့ၣ်နၤ ပှၤတမှံၤဟဲဝဲဒၣ်တဂၤနၤဧၢ အတၢ်ဟဲကိးဝဲဒၣ်အီၤ, ဝ့ ဒိၣ်ဖုပှၢ်တခူလၢ်, ဒိၣ်ဖုပှၢ်တခူလၢ်ဧၢ. ဖဲန့ၣ်ခါအံၤဒီး ဖါတံၢ်တခူလၢ်ဒီးအဖိမုၣ်ခံဂၤန့ၣ် ဆ့ၣ်နီၤအီၣ်မ့ၤဘျီဒီး တဲထီၣ်ဝဲဒၣ်, ပၢ်, ပှၤဟဲကိးနၤလၢန့ၣ်တဂၤမုၢ်, အကဲဝဲဒၣ်မတဂၤလဲၣ်နၤ. ဖဲန့ၣ်ခါအံၤဒီး ဖါတံၢ်တခူလၢ်ဒီး အတၢ်ကိးဆၢဝဲဒၣ်အီၤ, ဒီးမၤနီတမံၤဝဲလဲၣ်, အီၣ်မ့ၤအီထံဒီဖိပၢ်သၢဂၤအံၤလဲၣ်, လၢနၤန့ၣ်မတဂၤလီၤ. အါ ဒိၣ်ဖုပှၢ် နကွၢ်ထံယၤတဘၣ်လၢၤဧါ, ဖါသ့ၣ်ကိ, ဖါသ့ၣ်ကိ, ယၤအံၤဖါသ့ၣ်ကိ, ဝ့ၢ်တကိးခွါ, နလီၤမၢ်တဒၣ်ယၤတဘျုးနံၣ်တဘျုးစူၤတဘျုးယီၤဒုဒီး မ့ၢ်နလဲၤနက့ၤဖဲလဲၣ်. ယၤဒုဒီး ဒ်သိးကဝၢ်တနၢ်အိၣ်အသိးန့ၣ်ဒီးမ့ၢ် ကလဲၤဟးဃုမၤလိမၤမနုၤဒုမနုၤဒုလၢ ကတဲပာ်နၤလၢညါသ့ၣ်တဖၣ်န့ၣ်အသိးန့ၣ်လီၤမ့ၢ်. အၢဒီး ဟဲထီၣ်လၢဒၢးပူၤသု, ဟဲထီၣ်လၢဒၢး, ဘၣ်လၢပဒီဖိပၢ်သၢဂၤအီၣ်မ့ၤခါဒီး ဟဲအီၣ်မ့ၤဃုာ်လၢပှဲၤလၢအံၤသု. ယၤဒုက အီၣ်မ့ၤဝံၤလံ နာ်က့ ယဟဲက့ၤဟးအိၣ်တကိးနၤကဲကဲအံၤလဲၣ်. ဖဲန့ၣ်ခါန့ၣ်နၤ, ဒီးအဝဲဒၣ်ဟဲထီၣ်လၢဒၢးပူၤသု မ့ၢ်ကဲ နအီၣ်မ့ၤမ့ၢ်ဝံၤဟီဒီး ပဒီဖိပၢ်သၢဂၤပအီၣ်မ့ၤမ့ၢ်ဝံၤမးဒီး ပကဆ့ၣ်နီၤတဲတကိးတၢ်လၢနၤယၤ. န့ၣ်လီၤ. ကဲ ဒိၣ်ဖု ဆ့ၣ်နီၤအီၣ်ဆိတဘျုးတၢ်ဒိးဖဲန့ၣ်နီၤ, ဝဲဒၣ်ပအီၣ်မ့ၤမ့ၢ်ဝံၤမးဒီး ပကဟဲက့ၤဆ့ၣ်နီၤနကပၤ ပကတဲတကူးတဲတကိးတၢ်ယၤနီၤ. ဖဲန့ၣ်ခါန့ၣ်နီၤ တတးဖိဘျီန့ၣ်နီၤ အဝဲဒၣ်ဖါတံၢ်တခူလၢ်ဒီး အဖိမုၣ်ဒိၣ်နီၢ်ဘှ့ၣ်ဖီ အဖိမုၣ်ဆံးနီၢ်ပစီၤဖီသၢဂၤန့ၣ်နီၤ, အီၣ်မ့ၤအီထံဝံၤ သုဃၢၤလီၢ်ဘံၣ်လီၢ်ခီ ခွဲးလီၤလီၢ်သ့ၣ်မတၤဝံၤလၢာ်ကၠီပျီဘျီဒီး ဟဲက့ၤဆ့ၣ်နီၤဝဲဒၣ်လၢ ဖါတံၢ်သ့ၣ်ကိအကပၤန့ၣ်လီၤနၤ. ပှၢ်နၤဒိၣ်ဖုဧၢ နဲနလီၤမၢ်ညါတဘျုးနံၣ်ညါဒီး မ့ၢ်နဖိမါအိၣ်လံဧါ နဆီဟံၣ်ဆီဃီလံဧါ. အါ ယဲဒၣ်န့ၣ် ယဟးဃုမၤလိဝဲဒၣ်ဘၣ်ဃးလၢတၢ်ကူၣ်ပီညါသ့ၣ်တဖၣ်န့ၣ် ယဟးကမၤလၢဖိလၢမါမၤညီဒံးဘၣ် ကမၤဘှဲဘှဲလီၤတၢ်ဒူၣ်န့ၣ်, ဒီးနဲဒၣ်မ့ၢ် ယဲဒၣ်ဒုဒီး ယမါတအိၣ်လၢၤဘၣ်လီၢ်ခံဒီး ယအိၣ်တီၢ်ဝဲဒၣ်ဒီးယဖိမုၣ်ခံဂၤလီၤနီၤ. ဖဲန့ၣ်ခါန့ၣ်နီၤ ဖါတံၢ်တခူလၢ်န့ၣ် ကိးဃီၤဝဲဒၣ်အဖိမုၣ်, ကဲ ဖိမုၣ်ဒိၣ်ဖိမုၣ်ဆံး ဟဲဃီၤလၢဒ်နီၤ ပၢ်ကဒုးသ့ၣ်ညါသုဒီး ပၢ်တကိးလၢညါခါနီၢ်ဆံးခါဒိၣ်ထီၣ်ဃုာ်ဒ်သိးသိးတဂၤအံၤ. ဖဲန့ၣ်ခါန့ၣ်နီၤ နီၢ်ဘှ့ၣ်ဖီဒီးနီၢ်ပစီၤဖီန့ၣ်နီၤ ဟဲက့ၤဆ့ၣ်နီၤဝဲဒၣ်လၢအပၢ်ကပၤဘျီဒီး အပၢ်တဲအီၤ အံၤ ဖိမုၣ်ဒိၣ်, တၢ်တဂၤအံၤ ဝဲဒၣ်ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖါတံၢ်သ့ၣ်ကိ, ဖါတံၢ်သ့ၣ်ကိ. အဃိသတးန့ၣ်နီၤ တၢ်လၢဖါတံၢ်သ့ၣ်ကိန့ၣ် ဒိၣ်ထီၣ်ဃုာ်လၢပၢ်လၢညါဒ်သိးသိး ကွၢ်ဃုာ်ကျီၢ်ကွၢ်ဃုာ်ပနၢ်ဒ်သိးသိးလီၤ. အဝဲဒၣ်န့ၣ်အီၤဒီး အဝဲတနၢ်အိၣ်လၢဟးဃုမၤလိန့ၢ်ဝဲဒၣ်တၢ်ကူၣ်ပီညါအကလုာ်ကလုာ် ဘၣ်ဃးဒ်သိးပှၤဘှီတၢ်ဝံတၢ်ကလၤ, ဘၣ်ဃးဒ်သိးပှၤထုးထီၣ်တၢ်ဝံတၢ်ကလၤဘျီဒီး အဝဲကသ့ထီၣ်ဝဲဒၣ်ဒီဒူၣ်ကယၤသု. ဖဲန့ၣ်ခါန့ၣ်ဒီး ပှၤဝဲဒၣ်နီၢ်ဘှ့ၣ်ဖီဒီးနီၢ်ပစီၤဖီန့ၣ်တဲဝဲဒၣ် အၢ တံၢ်ဧၢ, ထံၣ်ဘၣ်နၤဒီးသးခုဒိၣ်မးလီၤနၤ. ဖဲန့ၣ်ခါန့ၣ်နီၤ ပှၤမ့ၢ်ဖါတံၢ်သ့ၣ်ကိန့ၣ်နီၤ ကွၢ်ထံဝဲဒၣ်ပှၤဖိမုၣ်ညါန့ၣ်နီၤ မဲာ်သၣ်ချံဘိကလီၤတဲာ်အီၤ. ဖဲန့ၣ်ခါန့ၣ်နီၤ ဖါတံၢ်တခူလၢ်န့ၣ်တဲအီၤ, ဒီးဒိၣ်ဖု နကွၢ်ထံပသီကဖိမုၣ်ဘၢၣ်ဘၢၣ်န့ၣ် ဘၣ်မတၤလီၤ. ပှၢ်နၤ နဖိမုၣ်ခံဂၤအံၤ ဒိၣ်တၢ်ဂ့ၤမးဒီး ဘီၣ်ဘီၣ်ဖိ ကပုာ်လုာ်ကကုာ်ဖိ ညၣ်ဖိဝါဝါဖိ ဒိၣ်တၢ်ဖိဂ့ၤဂ့ၤဖိနၤ မဲာ်တူၢ်ဖိတခွဲးတခွဲးတခွဲး ပှၢ်လီၤအဲၣ်ဂ့ၤမးဒီး မ့ၢ်ဘၣ်တဲတတီဘၣ်ဒီးအလီၤဃးလၢအမိၢ်ဧါဒီး ဒီးကမ့ၢ်ဧါသ့နီၤ. ကဲနၤ ဖဲန့ၣ်ခါန့ၣ် နီၢ်ဘှ့ၣ်ဖီဒီးနီၢ်ပစီၤဖီန့ၣ်တဲဝဲဒၣ် ကဲ တံၢ်ဧၢ, အဝဲဒၣ်တဲတကိးဒၣ်လၢယပၢ်နီၤ, ယဲဒၣ်န့ၣ် အဝဲဒၣ်န့ၣ် ပကလဲၤလီၤလၢစ့ပူၤတတးဖိ, ပကလဲၤကျီပျီနီၣ်ဖိမနုၤဖိ လဲၤမၤပျီတၢ်ဖိမနုၤဖိတစဲးတမုာ်မးလၢစ့ပူၤပျီပူၤန့ၣ်. ဖဲန့ၣ်ခါန့ၣ်ဒီး ဖါတံၢ်သ့ၣ်ကိန့ၣ်တဲဝဲဒၣ် လဲၤသု လဲၤလဲၤလဲၤ, ဖဲန့ၣ်ခါန့ၣ်နီၤ ဖါတံၢ်သ့ၣ်ကိန့ၣ်နီၤ ကွၢ်ဝဲဒၣ်ပှၤဒီပုၢ်ဝဲၢ်မုၣ်ခံဂၤန့ၣ် တကၢထီၣ်ခံဘျီန့ၣ်နီၤ ကွၢ်ထွဲဝဲဒၣ်အခံန့ၣ်နီၤ ပှၤမ့ၢ်ဘၣ်တဲတီအထးယံာ်ထံဘိကလီၤကၠီၤ. ဖဲန့ၣ်ခါန့ၣ် ဖါတံၢ်တခူလၢ်တဲဝဲဒၣ် အလၤ နကွၢ်ထံပသီယဖိမုၣ်တဘၢၣ်န့ၣ်ဒီး ယဖိမုၣ်ဒီးကလိၤဒ်သိးနဖိမုၣ်က့လီၤဒီး ပာ်ကဲဒ်သိးနဖိဒိၣ်ကၢ်လံၤဖိတဂၤက့ဧါ. တၢ်ခါန့ၣ်သးပ့ၤနီၣ်အံၤတကိးခွါ, တမံၤဂ့ၤတမံၤဂ့ၤဒီး ဖါတံၢ်တခူလၢ်န့ၣ်တဲဝဲဒၣ် ဖါတံၢ်သ့ၣ်ကိန့ၣ် နဲနဟးမၤလိတၢ်ဖးယံာ်ညါဒီး မ့ၢ်နကျၢၤထီၣ်တၢ်ကူၣ်ပီညါတဘျုးမျိုးညါသ့ၣ်. ယဲဒၣ်ဒီး ယဟးဃုဒီးဟးဃုမၤလိတဘျုးမျိုးညါ, တၢ်မၤဟီဒီးတၢ်လၢယသးအိၣ်မၤလိဒိၣ်ကတၢၢ်န့ၣ်အိၣ်ဝဲဒၣ်တမျိုးလီၤနၤ, ဒီးမတၤဒုလဲၣ်. အံၤ အဝဲဒၣ်ယဟးမၤလိဝဲဒၣ်ဘၣ်ဃးဒ်သိးလၢ ဒ်သိး ထိၣ်လီၤမၢ်သးန့ၣ်မး. ထိၣ်လီၤမၢ်သးန့ၣ်, ဒ်သိးထိၣ်လီၤမၢ်သးန့ၣ်န့ၣ် ယဘၣ်မၤလိညါတဘျုးပတီၢ်ညါ, မ့ၢ်ဘၣ်တဲတီတီဖုသီခါလၢအမၤလိယၤတဂၤန့ၣ် ဘၣ်သ့ၣ်သ့ၣ်အဝဲမ့ၢ်အိၣ်ဒံးဒုး ယၤဒုးယသ့လၢာ်ကၠီပျီလံနၤ. အဝဲပၠးဒီးမူ အဝဲယူၤဝဲလၢ ယမဲာ်ညါအဃိသတးန့ၣ်ဒီး မၤတဘၣ်လၢၤဒီး အံၤ ယမၤလိဝံၤဒၣ်တကုာ်တကျီ, တကုာ်တကျီနာ်က့ သူအီၣ်သ့ဖးဒိၣ်လံမုၢ်. ဒီးနမၤလိတၢ်တခါန့ၣ် အခီပညီယလဲၣ်. တမံၤဂ့ၤတမံၤဂ့ၤဒီး ယမ့ၢ်ထိၣ်လီၤမၢ်သးလၢနမဲာ်ညါဒီး ယလီၤမၢ်ကဲန့ၣ်မး, ဘျီဒုးနတထံၣ်ယၤဘၣ်မး. ဘျီဒုးဒီး ယမ့ၢ်ဟးလၢယကလၤန့ၣ် ကွၢ်လၢယအဲၣ်ဒိးလဲၤယလဲၤသ့လီၤ. ယအဲၣ်ဒိးလဲၤထီၣ်ဝါဟံၣ်တဖျၢၣ်တဖျၢၣ်ပူၤသ့ၣ်ယလဲၤသ့လီၤ. ယအဲၣ်ဒိးပတဲဒိပှၤပိာ်မုၣ်လၢယကွၢ်ဂ့ၤတဂၤ ယမ့ၢ်လဲၤထံၣ်လီၤ ယမ့ၢ်လဲၤမံလီၤလၢယကလၤန့ၣ် ယလဲၤမံသ့လီၤ. ဝ့ၢ်နတၢ်န့ၣ်ကနၤဒီး မ့ၢ်ဘျီဒီး ယမ့ၢ်ဟးဃုဝဲတၢ်သ့ၣ်ပှၤမးနထံၣ်ယၤဘၣ်, တၢ်ဖိတၢ်လံၤလၢယမ့ၢ်ဖီၣ်ဘၣ်တမံၤန့ၣ် လီၤမၢ်ပ့ၤလီၤ. ပှိၢ်နတၢ်န့ၣ်ကနၤဒီး တၢ်မုၢ်ခီဒုးနတၢ်န့ၣ် အဂ့ၤလၢမတၤဒုဂီၢ် အကဲဘျုးလၢမတၤဒုဂီၢ်လီၤ. အဂ့ၤလၢမတၤဒုဂီၢ် အကဲဘျုးလၢမတၤဒုဂီၢ်ဒီး ယတဲနၤတသ့ဘၣ်. တၢ်မုၢ်ဟီတမံၤတမံၤ ယဝးတနၢ်မၤလိလၢတၢ်တခါန့ၣ်ဟီဒုး ဒ်သိးတဘျီတခီၣ် ဖံးအီၣ်မၤအီၣ်မ့ၢ်တဘၣ်ဂီၢ်ဖီၣ်ဆၢဘၣ် မ့ၢ်ဟးအီၣ်ဃုာ်ဘၣ်တၢ်သ့ၣ်ဘၣ်ဒီးအစ့ၢ်ကပျ့ၢ်အဃိသတးန့ၣ် ယဂုာ်ကျဲးစၢးမၤလိဆိလၢတၢ်တခါန့ၣ်လီၤ. နတၢ်န့ၣ်ဒုးယကနၤနၤ, တၢ်မုၢ်ခီဒုးပှၢ်တၢ်တခါန့ၣ်ဒုး ယတစဲးအါဘၣ်, မ့ၢ်ယၤဒုးယတအဲၣ်ဒိးမၤလိဘၣ်. မ့ၢ်ယၤဒုးယအဲၣ်ဒိးမၤလိဝဲဒၣ်လၢ ဒ်သိးဟးဘှါန့ၢ်ဝဲဒၣ်ပှၤတၢ်ဆူးတၢ်ဆါသ့ၣ်, ဒ်သိးပှၤတၢ်တအိၣ်တၢ်တယၢၤဘၣ်သ့ၣ်န့ၣ်နီၤ လဲၤဘှါန့ၢ်သုတၢ်ဆူးတၢ်ဆါလီၤဒီး ပတဃ့အီၤက့ဘၣ်. ယၤန့ၣ်ယအဲၣ်ဒိးမၤလိဘၣ်သးလၢတၢ်တခါန့ၣ်ဟီ. ဖဲန့ၣ်တခါဒီး ဖါတံၢ်သ့ၣ်ကိန့ၣ်တဲဝဲဒၣ် ယၤနာ်က့တၢ်သ့ၣ်တဖၣ်န့ၣ် န့ၣ်တစဲးတမှဲၤအံၤမး, အဃိသတးန့ၣ်ဒီး ယဟးက့ၤလၢယတဝီဒီး ယကကွၢ်ထွဲကဒါယတဝီမး. ဒီးနဟးက့ၤလၢနတဝီဒီး နလဲၤအိၣ်ဖဲလဲၣ်. ဒီးယအိၣ်လၢယကစၢ်စံၣ်လီၢ်လံၤလၢညါခါ ယမိၢ်သဲးယပၢ်သဲးတအိၣ်လၢၤဘၣ်လီၤဒီး ပာ်တီၢ်န့ၢ်ယၤဒၢးတဖျၢၣ်န့ၣ်, အိ လၢတဝီကတီၢ်အိၣ်ဒီး ချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်ဧါ. ယၤ ယအိၣ်ဝဲဒၣ်ဖဲန့ၣ်လီၤ. တမံၤဂ့ၤတမံၤဂ့ၤဒီး ပဒီတကိးခံဂၤအံၤဒီး ပလီၤမၢ်တဒၣ်လိာ်သး ပလီၤဖးတဒၣ်လိာ်သးဖးယံာ်လံဒီး က့ၤထံၣ်လိာ်သးခါအံၤတဘျီဒီး မုာ်ဒိၣ်မးလီၤနီၤ. ကဲနၤ မ့ၢ်ယဲန့ၣ် ဒ်သိးနတဲအသိးန့ၣ် နမၤလိန့ၢ်ဝဲဒၣ် တၢ်ကူၣ်ပီညါတကလုာ်လၢ ဒ်သိးပှၤထိၣ်လီၤမၢ်သးခါန့ၣ် နသးပၠးစါယၤထံၣ် ယကကွၢ်စါဘျး. နမိၣ်သးထံၣ်န့ၣ် ဘၣ်ကိၢ်ဝဲလဲၣ်နၤအံၤ. ဖဲန့ၣ်ခါန့ၣ်နီၤ ကဲ နဘံၣ်လီၤနမဲာ်တတးဖိ. ဖဲန့ၣ်ခါန့ၣ်နီၤ ဖါတံၢ်တခူမလၢ်န့ၣ် ဘံၣ်လီၤမဲာ်ဘျီန့ၣ်နီၤ တစ့ဝဲဘျီန့ၣ်နီၤ ဖါတံၢ်သ့ၣ်ကိတဲဝဲဒၣ်အီၤ ကဲ နကၠီၣ်ထီၣ်နမဲာ်န့ၣ်လံ နထံၣ်ယၤဒံးဧါ. ဖဲဖါတံၢ်တခူလၢ်ကၠီၣ်ထီၣ်မဲာ်ဘျီဒီး ဟု တကိးခွါ ဒီးနလဲၤဖဲလဲၣ်. ဒီးယအိၣ်နမဲာ်ညါအံၤ နတထံၣ်ယၤဧါ. ဟု တထံၣ်နၤဘၣ်ဒီး ကဲ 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 မ့ၢ်ကဲန့ၣ် နမၤဖျါထီၣ်က့ၤနသး. ဖဲအဝဲတဲဝဲဒၣ်မၤဖျါထီၣ်က့ၤသးမးဒီး ဖါတံၢ်သ့ၣ်ကိထိၣ်လီဖျါထီၣ်က့ၤအသးဘျီဒီး ပိၢ်နတၢ်တခါအံၤကနၤဒီးနီၤ နသိအီၤမ့ၢ်ဘၣ်ဒီးဘၣ်ဒီးကကဲဘျုးဖးဒိၣ်ညါ. ယၤနာ်က့ ယဆိကမိၣ်ယဲန့ၣ်အဃိသတးန့ၣ်ဒီး ယဂုာ်ကျဲးစၢးမၤလိဝဲဒၣ်လၢတၢ်တခါအံၤလီၤ. ပှၢ်နတၢ်အံၤဒီး ပှၤတနီၤနီၤဒုးမ့ၢ်တထံၣ်လၢမဲာ်အီၤဒုးတနာ်ဘၣ်. မ့မ့ၢ်ယၤဒီး ယထံၣ်လၢယမဲာ်ယဲဒုး ယနာ်တပှၢ်ကတၢၢ်နၤတကိးခွါ ပှၢ်မ့ၢ်နၤဒီး လီၤပတြၢၤဒိၣ်မးလီၤ. တမံၤဂ့ၤတမံၤဂ့ၤဒီး လၢခံဒီးနဟးထီၣ်ဟးလီၤဒီး ဟဲဟးအိၣ်တကိးယၤက့ဧါနီၤ. ကဲအအိၣ်ကိးနၤယါနၤ. ဖဲန့ၣ်ခါန့ၣ်နီၤ ဒီတကိးခံဂၤန့ၣ်တဲဝဲဒၣ်နီၤ တၢ်ဂ့ၢ်ဘၣ်ဃးလၢနီၢ်ဆံးခါဒိၣ်ထီၣ်တဆီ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 တုၤလၢက့ၤထံၣ်လိာ်သးခါအံၤဘျီဒီး ပှၢ်နၤ ဖါတံၢ်သ့ၣ်ကိတဲဝဲဒၣ် ပှၢ် ဒိၣ်ဖုဧၢ, ဟဲဟးအိၣ်တကိးနၤဒုးဖးယံာ်လံနၤ ယကက့ၤဆိဒီးလၢယဒၢးတဘျီလီၤယါ. ဒီး ကွၢ်လၢနအဲၣ်ဒိးက့ၤယါနၤ. တကၠိဖိဘျီန့ၣ်နီၤ အဝဲဒၣ်ဖါတံၢ်သ့ၣ်ကိန့ၣ် စံၣ်လီၤဝဲဒၣ်လၢဖါတံၢ်တခူလၢ်ဒၢးဘျီဒီးက့ၤဝဲဒၣ်လၢအကစၢ်ဒၢးန့ၣ်လီၤနီၤ. ဒ်သိးလၢခံတဟါနီၤဧၢ, မုၢ်ဟါဘၣ်ဝဲဒၣ်ဒ်သိးဖဲမုၢ်ဟါလီၤ ဘိးထီၣ်ပှၤကမံအဆ့ၣ်န့ၣ်နီၤ အဝဲဒၣ် တၢ်တဟါန့ၣ်နီၤ အဝဲဒၣ်နီၢ်ဘှ့ၣ်ဖီဒီးအတၢ်အဲၣ်ခွါကၠီပနွဲၣ်ထုးခံဂၤန့ၣ် ထံၣ်လိာ်သးလီၤနီၤ. ထံၣ်လိာ်သးလၢဒၢးပူၤန့ၣ်ဒီး ပှၢ်ဖဲန့ၣ်ခါန့ၣ်နီၤ စီၤပနွဲၣ်ထုးန့ၣ်တဲဝဲဒၣ် ဘှ့ၣ်ဖီ ပှၢ်နၤ ယဲဒၣ်ဒုးယကဲဝဲဒၣ်ပှၤတၢ်တအိၣ်တၢ်တယၢၤဘၣ်တဂၤနီၤ, နဲနအဲၣ်ယၤအဃိသတးန့ၣ်ဒီး ယသးခုဖးဒိၣ်ညါ. တၢ်လၢနီၢ်ဘှ့ၣ်ဖီန့ၣ် ကဲဝဲဒၣ်ဖါတံၢ်တခူလၢ်အဖိမုၣ်လၢအဒိၣ်တဂၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ် နီၢ်ပစီၤဖီနာ်ဂ့ၤဒီး ပှၤဆီကနၣ်ဃုာ်အနီၢ်ဒီး အနီၢ်အတၢ်အဲၣ်ခွါခံဂၤန့ၣ် ပာ်တၢ်အဲၣ်တီလီၤတဲသကိးတၢ်ဃဲဃဲဃဲန့ၣ် ဆီကနၣ်ဃုာ်ဝဲလဲၤလိာ် မ့ၢ်လီၤဒီးအတၢ်ဘၣ်ကွၢ်ဃုာ်ကျဲယ့ၣ် တၢ်ဒ်သိးတၢ်တဟါန့ၣ်အီၤဒီးဘၣ်လၢအပၢ်န့ၣ်လဲၤဟးအိၣ်သကိးဝဲဒၣ်တဝီသးပှၢ်လၢတဝီပူၤဃိသးန့ၣ်ဒီး အဝဲမၢဝဲဒၣ်အဒ့မုၣ်ခိးကွၢ်န့ၢ်အီၤကျဲနီၤ အပၢ်မ့ၢ်ဟဲက့ၤန့ၣ်မၢမၤသီၣ်ကလုၢ်ယၤနီၤ ဖဲန့ၣ်ခါန့ၣ်နီၤ ပှၤအဝဲဒၣ်နီၢ်ပစီၤဖီဒီးအိၣ်ခိးကွၢ်ကျဲတခီခီ ဆီကွၢ်စုၣ်ဒီးအနီၢ်ဒီး ကၠီပနွဲၣ်ထုးခံဂၤန့ၣ် ဆ့ၣ်နီၤတဲတၢ်တခီခီနၤ ဖဲန့ၣ်ခါန့ၣ်နီၤ အဝဲဒၣ် ကၠီပနွဲၣ်ထုးန့ၣ်တဲဝဲဒၣ် ယဲဒၣ်ဒုးယမိၢ်ယပၢ်ဒီးတအိၣ်ဘၣ်နီၤ တၢ်အဃိသတးန့ၣ် နအဲၣ်ယၤဒုးယသးခုဒိၣ်မးလီၤ ဒီး ယမ့ၢ်အဲၣ်လၢပှၤအိၣ်ဒီးအမိၢ်အပၢ်န့ၣ် ဒီးအပုၢ်အဝဲၢ်န့ၣ် ဘၣ်တနီၤနီၤန့ၣ် ခုကုာ်ဒီး အဝဲကွၢ်ယၤမ့ၢ်တမုာ်န့ၣ် ကတဲဆါယၤအိၣ်ဒံး ခါခါအံၤဒီး နဲဒၣ်နမိၢ်နပၢ်တအိၣ်ဘၣ်အဃိသတးန့ၣ်ဒီး ယဃုထၢထီၣ်နၤ ယပာ်ကဲဝဲဒၣ်နၤလၢ ပှၤလၢယအဲၣ်ဒိၣ်တဂၤ မ့ၢ်ဝံၤလီၤဒီး နၤနာ်ဂ့ၤဒီး နဂုာ်ကျဲးစၢးဖံးတၢ်မၤတၢ်ဆူၣ်မးအဃိသတးန့ၣ်ဒီး ယကွၢ်နၤဂ့ၤ ယအဲၣ်ဘၣ်နၤအဃိသတးန့ၣ် မ့ၢ်ဒီးယတူၢ်လိာ်နတၢ်အဲၣ်ယၤ မ့ၢ်ကဲန့ၣ် ဒုးနၢမူယၤတထံၣ်မး ဖဲန့ၣ်ခါဒီး အဒ့မုၣ်နီၢ်ပစီၤဖီဒီးဆီကွၢ်လဲၤလိာ်နၤ ဒုးနၢမူနၤသ့ဝဲလဲၣ် ဒီးနတဲအီၤနအဲၣ်ယၤလံဒီး တၢ်နၢမူတမံၤမး နတဒုးနၢမူယၤမ့ၢ်ဝဲလဲၣ် နၤ ဒုးနၢမူနၤတသ့ဘၣ် ဒ်သိးမုၢ်တနံၤလၢနမ့ၢ်ဟဲထီၣ်ကးန့ၢ်ယၤ ယမ့ၢ်ကဲထီၣ်နမါမး ယကဒုးနၢမူနၤလီၤ တၢ်ဒ်သိးဆၢကတီၢ်လၢန့ၣ်ခါန့ၣ် ဒ်သိးပှၤမ့ၢ်ပာ်တၢ်အဲၣ်တီသ့ၣ် စုတတုၤခီၣ်တတုၤလိာ်သးဘၣ်မးနီၤ အိၣ်ဝဲဒၣ်စံးစံးလီၤယဲန့ၣ် ပှၤတၢ်ဃိသတးန့ၣ်ဒီး စီၤပနွဲၣ်ထုးတဲဝဲဒၣ် နမ့ၢ်တအဲၣ်ဘၣ်ဆိယၤ တဘၣ်တၢ်နီတမံၤဘၣ် တၢ်မုၢ်ခီဒုး တမံၤတမံၤဒုး နကနၣ်လၢယမံၤသ့ ကၠီပနွဲၣ်ထုး ကၠီပနွဲၣ်ထုး ဘၣ်ဒီးသၣ်ဘုလါအီၤဒီးသၣ်ဘုလါဘုး ဘၣ်ဒီးပစိၤအီၤဒီးပစိၤဘုး ဘၣ်ဒီးကၠီၤကပ့ၤအီၤကၠီၤကပ့ၤဘုး ဘၣ်ဒီးကွဲၤလဲၤဘီ ကွဲၤကလဲၤဘီပုး ဘၣ်တၢ်ဖိတၢ်လံၤဟးဃၢၤန့ၣ်ဘုးခဲလၢာ်လီၤ နၤနာ်ဂ့ၤဒုး ဆိကမိၣ်နကဘၣ်ဘုးဒၣ်ဟီ နဟးတဲအကဲန့ၣ်ဘၣ်လဲၣ် တၢ်တအိၣ်ဘျီန့ၣ် နီၢ်ပစီၤဖီန့ၣ် အကလုၢ်သီၣ်ထီၣ်ဝဲဒၣ် ဘၣ်လီၤဒ့မုၣ် လံန့ၣ် ပၢ်ပၢ်ဟးက့ၤလံ ပၢ်ပၢ်ဟးက့ၤလံ မၤမ့ၢ်ဖျဲၣ် ဖဲန့ၣ်ခါန့ၣ် နီၢ်ဘှ့ၣ်ဖီန့ၣ်တဲဝဲဒၣ် ကၠီပနွဲၣ်ထုး ယပၢ်ဟးက့ၤလံနီၤ က့ၤက့ၤက့ၤ လၢခံတဘျီမးဒီး ပကထံၣ်လီၤကဒီးသးယၤနီၤ ဖဲန့ၣ်ခါန့ၣ် ကၠီပနွဲၣ်ထုးန့ၣ် စံၣ်လီၤကရီလၢဒၢးလီၢ်ခံတကပၤဘျီဒီးက့ၤဝဲဒၣ်လၢအကစၢ်ဒၢးန့ၣ်လီၤနီၤ ပှၤနၤ တစ့ဖိလီၤဒီး အပၢ်ဟးက့ၤတုၤန့ၣ် အပၢ်တဲဝဲဒၣ် ကဲ ဖိမုၣ်သ့ၣ် သုဝဲဒၣ်သုအီၣ်မ့ၤအီထံဝံၤလံဧါနၤ အီၣ်ဝံၤလံအပၢ် တၢ်ပကွၢ်နလဲၤလၢတဝီသးပှၢ်ဒၢးလီၤဒီး ပတအိၣ်ခိးအီၣ်မ့ၤညီလၢနၤက့ဘၣ်လီၤ တဘၣ်နီတမံၤဘၣ် ပၢ်နာ်က့ပၢ်အီၣ်ဝံၤလံ ပၢ်လဲၤလၢတဝီသးပှၢ်ဒီး ပှၢ်ပှၤဖီထီၣ်ညၣ်သိထၣ်သါ ပၢ်အီၣ်ပသီထုးဒ်ဝံၣ်မးဒီး ဒီးပၢ်တဂၤဒီး နအိၣ်ဒီးသုတိနီၤ အီၣ်ထီၣ်ညၣ်တဘၢဘၢန့ၣ် ဒီးတဘၣ်နီတမံၤဘၣ်မး တၢ်ပၢ်နာ်က့တသံၣ်အိၣ်မနုၤဖိအိၣ်ဒံး ဘၣ်ဃးလၢတသံၣ်သွ့တိန့ၣ် တဘၣ်တၢ်နီတမံၤဘၣ်မး ကဲ တၢ်တဟါန့ၣ်ဘျီန့ၣ်နီၤ ဒီပုၢ်ဝဲၢ်ခံဂၤ ဒီးအပၢ်န့ၣ်မံဝဲဒၣ်ဖဲဟံၣ်တဖျၢၣ်န့ၣ်အပူၤန့ၣ်လီၤ. မံလီၤဒီးပကတဲမးဒီးပူၤဂ့ၤဒီးဖဲန့ၣ်နီၤ တသီသီ တသီသီ တနွံနွံ တနွံနွံ တလါလါ တလါလါဒီးပူၤထီၣ်ဒီးဝဲဒၣ်ဖဲယဲၢ်လါအတီၢ်ပူၤန့ၣ် တၢ်ယဲၢ်လါအတီၢ်ပူၤန့ၣ်နီၤ ဖါတံၢ်သ့ၣ်ကိးန့ၣ်နီၤ ဟးထီၣ်ဟးလီၤဟဲဟးအိၣ်တကိးဖါတံၢ်တခူလၢ်မးမးနီၤ ဖါတံၢ်တခူလၢ်မးမး ဟဲဟးဟဲဟးမ့ၢ်ဟဲဟးန့ၣ်နီၤ ကွၢ်ထံဝဲဒၣ်ပှၤဖိမုၣ်ခံဂၤန့ၣ်လီၤနီၤ ဘၣ်ဒီးအသးအိၣ်ဝဲဒၣ်ဖးဒိၣ် ကွၢ်ထံတပှၢ်တၢၢ်န့ၣ် ဘၣ်တဘျီဘျီအထးယဲၢ်ထံလီၤယွၤယၤတီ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 နၤ ယုာ်ထီၣ် ယုာ်ထီၣ် ယုာ်ထီၣ်လီၤဒီး ပကတဲမးဒီး ပှဲၤထီၣ်ဒီးလၢအလါတဆံအတီၢ်ပူၤန့ၣ်နီၤ ပှဲၤထီၣ်ဒီးလၢအလါတဆံအတီၢ်ပူၤဘျီန့ၣ်နီၤ ပှၤတၢ်တနၤန့ၣ်နီၤ နီၢ်ဘှ့ၣ်ဖီန့ၣ် အမံမီၢ်တၢ်တမံၤနၤဧၢ, အမံမီၢ်တၢ်တမံၤလီၤဒီး အဝဲတဲပၠးဝဲဒၣ်အဒ့မုၣ်နီၢ်ပစီၤဖီန့ၣ်, ဒ့မုၣ်, ဘၣ်မနုၤလီၤနီၤ, တၢ်အဝဲသ့ၣ်အီၤဒုးခံဂၤန့ၣ် ဆ့ၣ်နီၤဂုာ်ဘုလီၤဒီးထၢဘုမီၤမးနီၤ, တချုးဖီမ့ၤလီၤဒီးထၢဝဲဒၣ်ဘုမီၤလီၤဒီးတဲသကိးတၢ်ခံဂၤန့ၣ်, ဘၣ်လၢအပၢ်ဒီးတအိၣ်က့ဘၣ်. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ် ဒ့မုၣ်, ယမံမီၢ်တၢ်အံၤ တဘျုးဘျီလံ, ယမံမီၢ်တၢ်တခါဒ်သိးတခါလီၢ်လီၢ်လီၤနၤ, ဒီးနမံမီၢ်မတၤလီၤနီၤ, ယမံမီၢ်ဘၣ်ယၤလၢ ယမံဃုာ်ဒီးပှၤပိာ်ခွါတဂၤနၤ, တၢ်မၤပှၤပိာ်ခွါတဂၤန့ၣ် ယတထံၣ်ဘၣ်အမဲာ်သၣ်နီတဘျီအံၤဘၣ်, ဒီးတမ့ၢ်ကၠီပနွဲၣ်ထုးအီၤနီၤ, အတမ့ၢ်ကၠီပနွဲၣ်ထုးဘၣ်. တၢ်မၤခီဒီးတဘျီလၢ်လၢ်ဖဲ နီၢ်မ့ၢ်မံမီၢ်ဖဲ နီၢ်မံဃုာ်ဒီးပှၤပိာ်ခွါတဂၤန့ၣ်နီၤ, တုၤလၢပှၤပိာ်ခွါတဂၤန့ၣ်က့ၤဘျီဒီး နီၢ်နီၢ်ထီၣ်သးက့လီၤ. နီၢ်နီၢ်ထီၣ်သးဘျီန့ၣ်နီၤ နီၢ်ဖီၣ်လီၤကွၢ်နီၢ်လိၤသ့ၣ်မနုၤန့ၣ်နီၤ နီၢ်တူၢ်ဘၣ်ဒ်သိး နီၢ်ခိၣ်ဆါ နီၢ်ခံဆါ နီၢ်စုတကံ နီၢ်စုတကးစိၣ်နၤ, ဟ့, ဒီးနမံမီၢ်ပှဲၤဘျီလီၤ. ယမံမီၢ်ဒ်န့ၣ် ဘၣ်တဘျီဘျီန့ၣ် တလါန့ၣ်အိၣ်ဝဲဒၣ်လွံၢ်ဘျီ, ဘၣ်တဘျီဘျီန့ၣ် တလါန့ၣ်အိၣ်ဝဲဒၣ်ဖဲခံဘျီ, တၢ်လွံၢ်လါယဲၢ်လါအတီၢ်ပူၤ နီၢ်မံမီၢ်တၢ်တခါန့ၣ်တဘျုးဘျီလံ, ဟ့အ့ဒီးနီၤ, နတၢ်န့ၣ် နတၢ်မံမီၢ်တခါလီၤဆီရၤလဲၣ်, အလီၤဆီဘၣ်နီၤမး တၢ်ဃိသးနီၢ်တဲပၠးနၤလၢခါခါအံၤမး တမံၤဂ့ၤတမံၤဂ့ၤဒီး တဘၣ်တၢ်နီတမံၤဘၣ်ယၤနီၤ. အိၣ်ဒီးဖဲန့ၣ် တသီခံသီသၢသီလွံၢ်သီယဲၢ်သီဘျီန့ၣ်နီၤ ဒ်သိးလၢအနီၢ် နီၢ်ဘှ့ၣ်ဖီတဂၤန့ၣ် အဝဲမ့ၢ်ထံၣ်လိာ်သးလၢအတၢ်အဲၣ်ခွါကၠီပနွဲၣ်ထွံၣ်နာ်က့ အိၣ်ထံၣ်လိာ်သးယိယိလီၤ တမၤတၢ်နီတမံၤဘၣ်. ဘၣ်ဆၣ်န့ၣ်နီၤ တၢ်တနံၤန့ၣ် နီၢ်ဘှ့ၣ်ဖီတဂၤန့ၣ် အတၢ်ဘှီးမးသ့ အသးကလဲၤထူၣ်ပျဲၤတၢ်ထွံထွံထွံ ဟးထူၣ်ပျဲၤတၢ်ထွံထွံထွံ. ဖဲန့ၣ်ခါန့ၣ်ဒီး အဒ့မုၣ်နီၢ်ပစီဖီန့ၣ် ကွၢ်ဝဲဒၣ် အဲ ကနီတဂၤဒုးတမ့ၢ်လၢၤဘၣ်ဧါ. ဒီးဝဲနီၤ နအိၣ်ဒီးနအီၣ်မ့ၤအီထံဝံၤ နထူၣ်ပျဲၤတၢ်ထွံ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  နထးထံလီၤမတၤလီၤ နဘၣ်မတၤလီၤ. အံၤ နီၢ်နၢ်နီၢ်တဲတဘၣ်စ့ၢ်ဘၣ်. တၢ်မၢခီ နီၢ်မ့ၢ်အီၣ်ဒၣ်ဝံၤန့ၣ်နီၤ နီၢ်သးကလဲၤညါအဘၣ်မတၤတသ့ၣ်ညါဘၣ် တုၤလၢနီၢ်မိၣ်သးဘှီးန့ၣ်လီၤ. မ့ၢ်လီၤဒီးနီၢ်တူၢ်ဘၣ်ဒ်သိးနီၢ်ဖုဖၢဝဲန့ၣ်နီၤ တၢ်ဟဲကိၢ်လိၣ်သးအိၣ်တခါနၤ. ဟ့ နတၢ်န့ၣ်ဒုး မ့ၢ်နဒၢဟီဧါနီၤ. အါ ပကလဲၤဒၢဒီးကလဲၣ်, ယတလီၤကမၣ်ဒီးပှၤနီတဂၤဒီး, မ့ၢ်ဘၣ်တဲတီယထံၣ်လိာ်သးဒီး ကၠီပနွဲၣ်ထွံၣ်နၤ နအိၣ်ကိးဘျီဒဲးဒီး နဆီကွၢ်စုၣ်န့ၢ်အကျဲကိးဘျီဒဲးဒီး အၢ နီၤ, ဒ်သိးယနၢ်ဟူဝဲဒၣ်ပှၤတဲကိၤတဲဒိဝဲဒၣ်န့ၣ်, ဒ်သိးပှၤမ့ၢ်မိၣ်သးဘှီး မိၣ်သးသးကလဲၤ မိၣ်သးဘှီးတၢ်သ့ၣ်တဖၣ်န့ၣ် အါတက့ၢ်ပှၤတဲဝဲဒၣ်လၢပှၤဒၢထီၣ်လဲၣ်. တမံၤဂ့ၤတမံၤဂ့ၤ, ပကလဲၤကွၢ် ယကလဲၤကိးအ့ၣ်နၤဖံဃဲၤဒ်နီၤ, ဖံဃဲၤန့ၣ် အဝဲကဲဝဲဒၣ်ပှၤလၢအဒုးအိၣ်ဖျဲၣ်ထီၣ်ဝဲဒၣ်ပှၤဖိဝိစွဲတဂၤမ့ၢ်နီၤ, ယကလဲၤကိးအ့ၣ်နၤဖံဃဲၤဘျီ ယကမၢဖံဃဲၤဖီၣ်စါကွၢ်အ့ၣ်နၤနီၤ မ့ၢ်ကဲ. ဒ့မုၣ်နလဲၤစါဒ်, တၢ်ဃိသးနီၢ်နၢ်ဂ့ၢ် နီၢ်နာ်အီၣ်လိာ်သးတဘူၣ်အါက့ၢ်ဘၣ်နၤ, ဒီးနာ်လီၤအီၣ်သးတဘူၣ်ဒီး နတဲအီၤနတကမၣ်ဒီးပှၤနီတဂၤဒီး, မ့ၢ်တၢ်ခါန့ၣ်ဒုး နီၢ်နာ်လီၤအီၣ်သး နီၢ်တကမၣ်ဒီးပှၤနီတဂၤဘၣ်နၤ. ယၤနီၤ မ့ၢ်ကဲန့ၣ် ယကလဲၤကိးအ့ၣ်နၤဖံဃဲၤဘျီဒီး ကမၢစါဖံဃဲၤဖီၣ်ကွၢ်အ့ၣ်နၤဒ်သိး, တၢ်စ့ဝံၤဘျီန့ၣ်နီၤ အဝဲဒၣ်နီၢ်ပစီဖီန့ၣ် လဲၤကိးဝဲဒၣ်ဖံဃဲၤဘျီဒီး ဖံဃဲၤဟဲက့ၤတုၤနီၤ, ဖံဃဲၤဟဲက့ၤ ဖံဃဲၤဟဲတုၤဘျီန့ၣ်နီၤ ဖံဃဲၤဖီၣ်ကလၢာ်န့ၢ်ဝဲဒၣ်အီၤ ကယီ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 လၢတၢ်ဟူဘျီန့ၣ်နီၤ ကတ့ၤတၢ်ဒ်သိး 5 မံးနံး မံးနံး 10 ဘျီန့ၣ်, ဖံဃဲၤတဲဝဲဒၣ်အီၤ, နီၢ်ဘှ့ၣ်ဖီဧၢ, နၤဒုးနဒၢထီၣ်လံ နဟူဧါ နအိၣ်ထီၣ်ဒီးဟုးဒီးသးလံ. ဖဲန့ၣ်ခါန့ၣ်မးဒီး နီၢ်ပစီဖီဒီးခိၣ်သၣ်ခံကဖီထီၣ်ရုၢ်, နီၢ်ဘှ့ၣ်ဖီဒီးခိၣ်သၣ်ခံကဖီရုၢ်, ဟ့, ဘၣ်လဲၣ်ဖံ, နတဲကဒၢထီၣ်လံ, နဒၢထီၣ်လံ နဟူဧါ မၢဝဲပိာ်ခွါဟဲထီၣ်ကးအံၤနၤ အိၣ်ဃုာ်အီၣ်ဃုာ်မ့ၢ်ဖျဲး နဟူဧါ, ခုဒၢမ့ၢ်ဖျါဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ခု ကကဲထီၣ်လၢတၢ်ဟီၣ်စူၤဟီၣ်စးဒီး ကကဲထီၣ်သိးလၢအဖိတအိၣ်ဘၣ်ဒီး, ဖဲန့ၣ်ခါန့ၣ်မးဒီး နီၢ်ဘှ့ၣ်ဖီန့ၣ်တဲဝဲဒၣ် ဒီးဖံဃဲၤ, နတဲဒၣ်န့ၣ်အမ့ၢ်အမ့ၢ်တပှၢ်တၢၢ်က့ဧါ. နီၢ်ဘှ့ၣ်ဖီ, ဖံနီၤ ကဲဝဲဒၣ်ပှၤဒုးအိၣ်ဖျဲၣ်ထီၣ်ဖိ, ကဲဝဲဒၣ်ပှၤဝိစွဲကစၢ်အံၤန့ၣ် စးထီၣ်လၢနမိၢ်အစိၤလံ, မ့ၢ်ဘၣ်တဲတတီနမိၢ်ဒၢထီၣ်သ့ၣ်မနၤ နမိၢ်ဒၢထီၣ်နသုဒီပုၢ်ဝဲၢ်ခံဂၤအံၤသ့ၣ်မနၤန့ၣ်, ဖံလီၤ ဖံကွၢ်န့ၢ်နမိၢ် ဖံမၤကွၢ်န့ၢ်နမိၢ်န့ၣ် နမိၢ်န့ၣ်ဒၢထီၣ်, တၢ်ဃိသတးန့ၣ် တၢ်တဘျီညါအံၤနဂ့ၢ်ဒုးအတကမၣ်ဘၣ်. ဖဲန့ၣ်ခါန့ၣ်မးဒီး တမံၤဂ့ၤတမံၤဖံဧၢ, ဟးတဲပၠးပှၤနီတဂၤတဂ့ၤ ဖဲတဝီတဖျၢၣ်အပူၤ, မ့ၢ်လီၤတံၢ်မးဒီး အဝဲဒၣ်ယကတဲကျၢၤနၤယါဖံ, တမံၤဂ့ၤတမံၤဂ့ၤကွၢ်လၢသုလီၤယါနီၤ. ဖဲန့ၣ်ခါန့ၣ်နီၤ နီၢ်ပစီဖီန့ၣ် ဟ့ၣ်လီၤကလီၤထီၣ်ဝဲဒၣ် ဖံဃဲၤန့ၣ်နီၤ ပဲာ်ဆၣ်ဝဲ တစဲးဝဲတမှဲးဝဲဘျီဒီး ဖံဃဲၤန့ၣ် ဟံးဝဲဒၣ်ပဲာ်ဆၣ်တစဲးတမှဲးဘျီဒီးက့ၤဝဲဒၣ်လၢ အကစၢ်ဒၢးန့ၣ်လီၤနီၤ. ဖဲန့ၣ်ခါန့ၣ်မးယါ ဒီပုၢ်ဝဲၢ်ခံဂၤန့ၣ်ဒုးတဲလိာ်သးလံ, ဒီးနီၢ်ဧၢ နကမၤကဲကလဲၣ်, တၢ်ဂ့ၢ်ဝဲအံၤဧါ ပၢ်ပၢ်မ့ၢ်သ့ၣ်ညါဒုး ခဲမုၢ်ဆ့ၣ်နဂဲၤထၢၣ်ပျၢ်မဲာ်နမဲာ်သၣ်တအိၣ်လၢၤဘၣ်. ဒ့မုၣ်ဧၢ မၤစၢၤနီၢ်နီၢ်အံၤနီၤ နီၢ်ကဘၣ်မၤကဲကလဲၣ်. ပှၢ်ဖဲန့ၣ်ခါန့ၣ်နီၤ နီၢ်ပစီဖီန့ၣ် ဆိကမိၣ်ဝဲဒၣ်ယၢ်ခီယၢ်ခီယၢ်ခီလီၤဒီးနီၢ်, မ့ၢ်ကအိၣ်ခိးဖဲ, ယကလဲၤတၢ်တကၠိၢ်ဖိ, ဒီးနကလဲၤဖဲလဲၣ်. တဘၣ်ကူၣ်ဘၣ် ယကလဲၤလၢကၠီပနွဲၣ်ထုးအအိၣ်လီၤ. ဟ့, ဒ့မုၣ် လဲၤတဂ့ၤတဝဲ နီၢ်တဲ, ကၠီပနွဲၣ်ထုးဒီးနီၢ်တဘၣ်တၢ်နီတမံၤဘၣ်. နတဲအါတၢ်တဂ့ၤ ယကလဲၤဒံး. ဖဲန့ၣ်ခါန့ၣ်ဒီး အနီၢ်တြီတန့ၢ်ဘၣ်ဒီး အဝဲစံၣ်လီၤဝဲဒၣ်လၢဒၢးဘျီဒီး လဲၤစံၣ်ဝဲဒၣ်လၢကၠီပနွဲၣ်ထုးအအိၣ်န့ၣ်လီၤနီၤ. အဒ့မုၣ်တဂၤန့ၣ်, မ့မ့ၢ်လၢနီၢ်ဘှ့ၣ်ဖီဒီးဆိကမိၣ်ဝဲဒၣ်, တၢ်အံၤယလဲၤဒၢထီၣ်ကျဲကလဲၣ်, ယတအိၣ်ဘူးဘၣ်ဒီးပှၤပိာ်ခွါနီတဂၤဂၤဒီး ယလဲၤဒၢထီၣ်ကျဲကလဲၣ်နၤ. ဖဲန့ၣ်ခါန့ၣ်နီၤ ပှၢ်အဝဲဝၤခိၣ်ဝၤခံတစ့ၢ်ဝဲဘျီဒီး ကၠီပနွဲၣ်ထုးလၢယၤတဘၣ်ဆဲးဘၣ် ခဲအံၤဒုးယဒ့မုၣ်လဲၤလၢအအိၣ်လံနၤ ယဒုးတၢ်ကီတၢ်ခဲကဲထီၣ်သးတမံၤတမံၤဒီး ကဃူထီၣ်ဒီးဒီဒူၣ်ဒီး အဝဲန့ၣ်ကရီကူထီၣ်န့ၣ်ဘျီဒီး လဲၤစံၣ်လီၤပၠးဝဲဒၣ်အဒ့မုၣ်ခံလီၤနီၤ. ဖဲအဝဲစံၣ်လီၤခါန့ၣ်နီၤ ဘၣ်တိၢ်နီၣ်ဝဲဒၣ်လၢအပၢ်ဒီး အပၢ်တဲအီၤဒီး ဖိမုၣ်, ဒီးနကလဲၤဖဲလဲၣ်ဘၣ်တဲ, ယကလဲၤလၢအဝဲဒၣ် အဝဲဖံဃဲၤဒၢး, ဒီးဘၣ်မတၤလီၤ. ဖဲမုၢ်ကဝံန့ၣ် ဖံဃဲၤဟဲဃ့ဆိလၢစ့လၢယအိၣ်မး, ဖံဃဲၤဟဲစ့ဃ့ဆိစ့လၢယအိၣ်ဒီး ယဖ့ၣ်ဒုးလီၤစ့ပိၢ်တလၢအဃိသတးန့ၣ် ယကလဲၤဃ့မး. နမ့ၢ်လဲၤဒီးလဲၤယၤနီၤ. တၢ်အဝဲစံၣ်လီၤလၢအဒ့မုၣ်လီၢ်ခံဒဲးနီၤ. လၢန့ၣ်ဒုးနီၤ အဒ့မုၣ်လဲၤတုၤဝဲဒၣ်လၢ ကၠီပနွဲၣ်ထုးအအိၣ်လံနၤ. ဖဲန့ၣ်ခါန့ၣ် အဝဲတဲဝဲဒၣ် ကၠီပနွဲၣ်ထုး နတဲနအဲၣ်ယနီတပှၢ်တၢၢ်လီၤမ့ၢ်ယၤ. အါ နနီဒုးယအဲၣ်တပှၢ်တၢၢ်ယၤ, ယအဲၣ်အီၤဒိၣ်ထဲထဲလဲၣ်န့ၣ်နီၤ, အစုအခီၣ်တကဲမး ယဖီၣ်ယသးတတိၤဘၣ်. အစုအခီၣ်တစဲးမး ယဖီၣ်သးတတိၤဘၣ်. မ့ၢ်ဘျီဒီးအမံၤမး ယတကိးနီတဘျီဘၣ်, ယကိးနီၢ်ဆါလၢဒ့မုၣ် ဒ့မုၣ်လီၤ. ယအဲၣ်အီၤညါဒိၣ်ထဲထဲန့ၣ်ညါ. နမ့ၢ်အဲၣ်ယနီတဘၢဘၢန့ၣ်ဒုးနီၤ ယကတဲပၠးနၤ. ဖဲအဝဲကတဲပၠးတၢ်အခါန့ၣ်နီၤ အနီၢ်ဒုးဟဲတုၤလံနီၤ, အနီၢ်ကွၢ်ဝဲဒၣ်အဒ့မုၣ်န့ၣ် တဲဒၣ်ဒီးစီၤပနွဲၣ်ထုးခံဂၤန့ၣ် ဃဲဃဲဘျီဒီး အဝဲအီၤဒုးဆီကနၣ်ဝဲဒၣ်လၢသ့ၣ်ဖးဒိၣ်တခိၣ်အချၢဃံန့ၣ်လီၤနီၤ. အနီၢ်နီၢ်ဘှ့ၣ်ဖီန့ၣ် ဖဲန့ၣ်ခါန့ၣ် အဒ့မုၣ်န့ၣ်တဲထီၣ်ဝဲဒၣ်, စီၤပနွဲၣ်ထုးဧၢ, ယနီၢ်ဒုးဒၢထီၣ်လံနၤဝဲဒုး နကမၤကကလဲၣ်. ဟ့ အလဲၤဒၢထီၣ်ကကလဲၣ်, အီၤလၢယၤဒီးတဘၣ်ဆဲတၢ်နီတမံၤဒီး, တဘၣ်ဆဲဒီးကကလဲၣ်, နသုခံဂၤန့ၣ်ပာ်တၢ်အဲၣ်တီဒီးတဘၣ်ဆဲယါလီၤ. မ့ၢ်ဘၣ်တဲနၤတီတီနီၤ, နနီၢ်န့ၣ်ယအဲၣ်အီၤတပှၢ်ကတၢၢ်လီၤ. အဝဲမ့ၢ်ဒၢထီၣ်လၢယၤန့ၣ်နီၤ ယကဆၢလၢဂဲၤကရံၣ် ယကဒဲစုပှီၢ်ခီၣ် ယကသးခုနီၢ်ဆါဒံး. အံၤအတဒၢထီၣ်လၢယၤဘၣ် ယတဲနၤတပှၢ်ကတၢၢ်လီၤ. မ့ၢ်ဝံၤလီၤဒီး ယထံၣ်လိာ်သးလၢအီၤပှဲၤဘျီလၢန့ၣ် နအိၣ်ကိးဘျီဒဲးဒီး နကဲန့ၣ်ပတၢ်မဲာ်ချံ နခိးကွၢ်န့ၣ်ကျဲကးကးနးနးဒီး ဝ့ၢ် ဖဲန့ၣ်ခါန့ၣ်မးဒီး နီၢ်ပစီၤဖီန့ၣ် အခိၣ်သ့ၣ်ကဖီထီၣ်, မ့မ့ၢ်လၢနီၢ်ဘှ့ၣ်ဖီဒီးအိၣ်လၢသ့ၣ်တခိၣ်န့ၣ် ချၢဃံန့ၣ် နၢ်ဟူဝဲဒၣ်လၢ အဝဲဒၣ် စီၤပနွဲၣ်ထုးန့ၣ် တဲဝဲဒၣ်ဒ်န့ၣ်ဘျီန့ၣ်နီၤ အဝဲသးတမုာ်ဘၣ် အမဲာ်ထံလီၤက့လီၤနၤ, ဘျီဒီးဆိကမိၣ်ထီၣ်ဝဲဒၣ် တၢ်ပှၤတမၤယၤတၢ်နီတမံၤ, ယဒၢထီၣ်ဘျီဒီးပှၤကတဲလၢပှၤဝဲလဲၣ်နၤ, ယတၢ်အိၣ်မူအံၤဒုး ကဘၣ်မၤဒ်လဲၣ်နၤ, ဝဲဒုးလီၤဃိၣ်စူၣ်လီၤဟီၣ်စးလၢာ်ကၠီနၤ, ကဘၣ်မၤဒ်လဲၣ်ဝဲ ဒၢထီၣ်တဒၢယၤအပၢ်တအိၣ်ဘၣ်. ဖဲန့ၣ်ခါန့ၣ်နီၤ အဆိကမိၣ်ဝဲဒၣ်လၢ စီၤပနွဲၣ်ထုးန့ၣ် တဟံးအီၤမူဒါဘၣ်အဃိသတးန့ၣ်ဒီး အဝဲတကၢထီၣ်ခံဘျီဒီး ဟဲက့ၤစံၣ်ဝဲဒၣ်လၢအဒၢးန့ၣ်လီၤ. ဖဲန့ၣ်ခါန့ၣ်နီၤ မ့မ့ၢ်လၢအဒ့မုၣ်ဒီးစီၤပနွဲၣ်ထုးအီၤဒုးတဲလိာ်သး, တမံၤဂ့ၤတမံၤဂ့ၤဒုး တဘၣ်ကိၢ်တၢ်နီတမံၤဘၣ်. နနီၢ်န့ၣ်နီၤ ခီဖျိကဲဝဲဒၣ်ပှၤလၢယအဲၣ်အီၤတဂၤအဃိသတးန့ၣ်နီၤ အတၢ်အိၣ်မူကဲထီၣ်သးယဲနာ်က့ တဘၣ်ကိၢ်တၢ်နီတမံၤဘၣ်. ယကအံးထွဲကွၢ်ထွဲအီၤနီၤ, ယကဟံးအီၤမူဒါ, ယကပာ်ကဲအီၤဒ်သိးဒ့မုၣ်တဂၤလီၤ. ဒ်သိးအဝဲဒၣ်တဘၣ်မဲာ်ဆူၣ်မဲာ်ဆါ ဘၣ်ဟီၣ်စးလၢပှၤဒီဒူၣ်အမဲာ်ညါဘၣ်န့ၣ်, ယကဟံးမူဒါ ယကကွၢ်ထွဲအီၤ, ယကလုၢ်အီၤ ယကနးနးလီၤ ဒ်သိးယဒ့မုၣ်တဂၤလီၤနၤ. ကၠီဒီး တမံၤဂ့ၤတမံၤဒီး ယနၢ်ဟူတၢ်ယဲဒီး ယကက့ၤတဲပၠးစါယနီၢ်ဒံးဧါနီၤ, ဘၣ်သ့ၣ်သ့ၣ်ဒီး ယနီၢ်ကသးခုဖးဒိၣ်ညါ. က့ၤတဲအီၤယဲန့ၣ်နဟါ, ခဲမနၤန့ၣ် အနၣ်ရံၣ် 10 န့ၣ် ယကဟဲဃုအီၤဒၣ်ရဲလီၤ. ဖဲန့ၣ်ခါန့ၣ်နီၤ နီၢ်ပစီၤဖီဟဲက့ၤဝဲဒၣ်လၢအနီၢ်အိၣ်န့ၣ်လီၤ. က့ၤလၢအနီၢ်အိၣ်လီၤဒီး အနီၢ်ဒုးအိၣ်ဝဲဒၣ်လၢအခါပူၤန့ၣ်နီၤ မံနီၤဃၣ်ဒူကျူသးလၢကပၤဒီးအတၢ်ဟီၣ်ဝဲဆံး ဆံးဆံးဆံးန့ၣ်နီၤ, ဆံးပၠးနၤအ့ၣ်သီၣ်ဖံး ဆံးဆံးဆံး, အဝဲဆံးနၤအ့ၣ် အဝဲပဲာ်ဒံးဘၣ်တီယုၢ်ဒု ယုၢ်ဒုသံတိၤပၠး. ပှၢ်နၤ ဖဲန့ၣ်ခါန့ၣ် အဝဲဟီၣ်ဘျီဒီး အဒ့မုၣ်ဟဲက့ၤထီၣ်ကျီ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 ဘျီဒီး ဝၢ်လီၤဝဲဒၣ်လၢအခါပူၤဘျီဒီး နီၢ် နတၢ်ဂ့ၢ်ဝဲအံၤ နဟီၣ်ကဲန့ၣ်ဒုးတဂ့ၤဝဲလဲၣ်. ဒီးနီၢ်တဟီၣ်ကဲ နီၢ်ဘၣ်မၤဒ်လဲၣ်. ကၠီပနွဲၣ်ထုးအီၤဒီး အတဟံးမူဒါဘၣ်တမ့ၢ်ဧါ. နီၢ်အတဟံးမူဒါဘၣ်. တၢ်မၢခီဒုး တၢ်မၢခီတၢ်မၢခါတဂ့ၤ ဒ့မုၣ်, နီၢ်နာ်ဂ့ၢ်နီၢ်မၤတဘၣ်စ့ၢ်ဘၣ်. မ့ၢ်ဘၣ်တဲတတီပဟံၣ်တဖျၢၣ်ဒီး အိၣ်ပဒီဖိပၢ်သၢဂၤ မ့မ့ၢ်ယတၢ်အဲၣ်ခွါဒီး ယထံၣ်လိာ်သးလၢအီၤန့ၣ် ပတလီၤကမူးလီၤကမၣ်နီတမံၤဒီး ယလဲၤဒၢထီၣ်လၢကျဲကကလဲၣ် မးတသ့ၣ်ညါဘၣ်. နီၢ် ဘၣ်ဒီးနဒၢထီၣ်လၢသးစီဆှံယၤသု, နမိၢ်ခိၣ်သးဃံန့ၣ် နဆိကမိၣ်ယၤလၢ အဝဲဒၣ် နီၢ်မၤရံဝဲ ယကလဲၤဒၢလၢသးစီဆှံယၤလီၤ. မ့ၢ်ဒီးကဲနီၢ်နီၢ်နီၢ်, ပှၢ်နၤ ဖဲန့ၣ်ခါန့ၣ်ဒီး ဆိကမိၣ်တၢ် ဆိကမိၣ်တၢ် ဆိကမိၣ်တၢ်ခံဂၤန့ၣ်ဘျီဒီး အဒ့မုၣ်န့ၣ်တဲအီၤနီၢ်, တၢ်မုၢ်ခီန့ၣ် တဘၣ်ကိၢ်နီတမံၤဘၣ်နဟါ, ယမၤလိာ်ကွဲနၤလီၤ. မ့ၢ်ဒၣ်ဒုလီၤ. အံၤ ကၠီပနွဲၣ်ထုးန့ၣ်တဲယၤမး, အဝဲကဲတဒၢထီၣ်ဒီးအီၤဘၣ်နာ်က့ဂ့ၤ, အဝဲကကွၢ်ထွဲနၤ, အကလုၢ်အီၣ်နၤကၠၢ်နးနး, အကပာ်ကဲနၤဒ်သိးဒ့မုၣ်တဂၤလီၤ. ဝံၤလီၤဒီး အနၣ်ရံၣ်တၢ်တနၤညါအံၤ အနၣ်ရံၣ် ခဲမုၢ်ဆ့ၣ်ဟါ အနၣ်ရံၣ် 10 န့ၣ် အဝဲကဟဲထီၣ် အဝဲကဟဲဃုန့ၢ်နၤမး, တၢ်ဃိသတးန့ၣ် နကတဲာ်နကတီၤဂၤနသးနီၤ. ဖဲန့ၣ်ခါန့ၣ်နီၤ အဝဲဒၣ်အဒ့မုၣ်အီၤဒီးတဲအီၤဒ်န့ၣ်ဘျီဒီး အဝဲက့ၤဝဲဒၣ်လၢအကစၢ်ခါလီၤဒီးက့ၤမံဝဲဒၣ်န့ၣ်နီၤ. မ့မ့ၢ်နီၢ်ဘှ့ၣ်ဖီန့ၣ်နီၤ အိၣ်ဝဲဒၣ်လၢအခါပူၤန့ၣ် ပှၢ် အဝဲဆိကမိၣ်ဆၢမၤတၢ်လဲၣ်လိၤ, ဆိကမိၣ်ဆၢမၤ ဆိကမိၣ်ဆၢမၤ တၢ်အံၤ တၢ်အံၤ ယဒၢထီၣ်တဂၤအံၤ အပၢ်အီၤယတသ့ၣ်ညါဘၣ်. ကၠီပနွဲၣ်ထုးမ့ၢ်ဟံးမူဒါန့ၣ်နီၤ, တုၤလၢယဖိတဂၤမ့ၢ်အိၣ်ဖျဲၣ်လီၤဒုနီၤ အဝဲကဘၣ်ကဲဝဲဒၣ်တၢ်အပၢ်နီၤ, တဘၣ်ဆဲးတဘၣ်ကွၢ်အီၤလၢၤဘၣ်, ကဘၣ်ကဲတၢ်အပၢ်ဒုနီၤ, ယမၤတသ့ဘၣ်. ဖဲန့ၣ်ခါန့ၣ်နီၤ အဝဲဆိကမိၣ်တၢ်လၢဃၣ်ဃၢၤတမံၤလီၤဒီး အဝဲဆၢတဲာ်လီၤဝဲဒၣ်အသးန့ၣ်လီၤနီၤ. ဒ်သိးတၢ်ဝဲတဲ အဝဲဒၣ်ကၠီပနွဲၣ်ထုးတဲဘၣ်ဝဲဒၣ်အဒ့မုၣ်န့ၣ်နီၤ, ခဲမုၢ်ဆ့ၣ်ဟါလီၤခီ အနၣ်ရံၣ် 10 န့ၣ် အဝဲကဟဲဃုဝဲဒၣ် အကဟဲဃုဝဲဒၣ် အဝဲနီၢ်ဘှ့ၣ်ဖီယါနီၤ. တၢ်ဃိသတးန့ၣ်ဒီး ပကတဲမးလၢအချံဒီး ဂီၤခီ, ဂီၤခီလၢမုၢ်ဟါလီၤဒီး ဒီးတနံၤဒီးလၢ ဘူးဒီးကဘၣ်ဝဲဒၣ်အနၣ်ရံၣ် 10, ဖဲ 9 နၣ်ရံၣ် 45 မံးနံး ကပှဲၤထီၣ်ဝဲဒၣ် အဝဲဒၣ်အနၣ်ရံၣ် 10 န့ၣ်နီၤ, လိၣ်ဝဲဒၣ် 15 မံးနံးလီၤ. ဖဲန့ၣ်ခါန့ၣ်နီၤ ပှၢ်ဝဲဒၣ်ကၠီပနွဲၣ်ထုးဒီးအတကိးခွါခံဂၤ ဟဲအိၣ်ခိးဝဲဒၣ် နီၢ်ဘှ့ၣ်ဖီလၢ အဝဲဒၣ် အဟံၣ်ဃၢၤထံးအိၣ်ဒီးတခိးဖးဒိၣ်တခိၣ်န့ၣ် အခီၣ်ထံးလံနီၤ, ဟဲအိၣ်ခိးဝဲဒၣ်နၤ, ဝဲလိၣ်ထီၣ်ဒံး 15 မံးနံးနၤ တခိးခွါ, အိၣ်ခိးတကၠိၢ်နီၤ. ဖဲန့ၣ်အခါန့ၣ် အတကိးခံဂၤန့ၣ်တဲဝဲဒၣ် တဘၣ်တၢ်နီတမံၤဘၣ်ယါ. ဖဲန့ၣ်အခါန့ၣ်နီၤ ဒ်သိးလၢဟံၣ်ပူၤန့ၣ်နီၤ တၢ်ကလုၢ်သီၣ်ထီၣ်ဝဲဒၣ်တမံၤန့ၣ်လီၤနီၤ. တၢ်ကလုၢ်သီၣ်ထီၣ်တခါန့ၣ် ကဲဝဲဒၣ်နီၢ်ပစီၤဖီန့ၣ်လီၤ. နီၢ်ပစီၤဖီကိးဝဲဒၣ် ဝ့ၢ်ပၢ်, ဝ့ၢ်ပၢ်ဧၢ, ဝ့ၢ်ပၢ်. ဖဲန့ၣ်အခါန့ၣ်ဒီး အပၢ်တဂၤဟဲလီၤကရီကဒး ဘၣ်လဲၤဖိမုၣ်, နကွၢ်စါလၢနနီၢ်ယဲၢ် အအီၣ်သံလိာ်သးဒီးကွဲၢ်သၣ်စ့လံ. ဟ့, အဒီးအဘၣ်မနုၤလီၤ အီၣ်သံလိာ်သး. ဖဲန့ၣ်အခါန့ၣ်မးဒီး အဝဲဖိမုၣ်န့ၣ်တဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒီး တစ့ၢ်ဘျီန့ၣ်နီၤ မ့မ့ၢ်လၢကၠီပနွဲၣ်ထုးအီၤဒီး နၢ်ဟူဒၣ်လၢဟံၣ်ပူၤတၢ်သီၣ်တၢ်သဲဘျီဒီး အဝဲဟဲဝဲဒၣ်က့ၤ, မ့ၢ်လီၤဒီး ပှၤတဝီဖိသ့ၣ်တဖၣ်ဒီး ဟဲဝဲဒၣ်ဒီဒူၣ်က့ၤနၤ, ဟဲဝဲဒၣ်ဒီဒူၣ်ဘျီဒီး သ့ၣ်ညါဝဲဒၣ်လၢ အဝဲဒၣ်နီၢ်ဘှ့ၣ်ဖီတဂၤန့ၣ်နီၤ အီၣ်သံလိာ်သးအသံလံ. ပျီန့ၣ်ပှၤ မ့မ့ၢ်လၢကၠီပနွဲၣ်ထုးဒုးနၤ မဲာ်ထံလီၤနၤ, မ့မ့ၢ်လၢအဒ့မုၣ်အီၤဒီးမဲာ်ထံလီၤ, အပၢ်အီၤဒီးမဲာ်ထံလီၤနၤ. တစ့ၢ်ဘျီန့ၣ်နီၤ ကၠီပနွဲၣ်ထုးန့ၣ်တဲဝဲဒၣ် နီၢ်ဘှ့ၣ်ဖီ မတဂၤမၤသံနၤကဲကဲတဂၤလဲၣ်, ပှၤလၢမၤဟးဂီၤနတၢ်အဲၣ်တီတဂၤ, ပှၤလၢမၤဟးဂီၤနတၢ်အိၣ်မူတဂၤအံၤ, ယမ့ၢ်သ့ၣ်ညါန့ၣ် ယကမၤသံကၣ်က့ၤန့ၢ်နၤထံၣ်. ဖဲန့ၣ်အခါန့ၣ်နီၤ နီၢ်ဘှ့ၣ်ဖီဒီးနီၢ်ပစီၤဖီအပၢ်န့ၣ်နီၤ ထုးထီၣ်ဝဲဒၣ်ဃဲၤတဘ့ၣ်န့ၣ် ရိၤလီၤ ဟဲဃီၤပျီန့ၣ်ဒီး ကိးဝဲဒၣ် စီၤပနွဲၣ်ထုး, စီၤပနွဲၣ်ထုး. ဖဲန့ၣ်အခါန့ၣ်နီၤ အဝဲဒၣ်နီၢ်ဘှ့ၣ်ဖီအဒ့မုၣ်နီၢ်ပစီၤဖီန့ၣ် ထံၣ်ဝဲဒၣ်လၢအပၢ်တဂၤကၠီၤထီၣ်ဒီးဃဲၤပၢ်ဝၢ်တဘ့ၣ်ဒီး ကိးပၠးလၢ စီၤပနွဲၣ်ထုး, စီၤပနွဲၣ်ထုးလီၤဒီး အဝဲတဲဝဲဒၣ်အပၢ်န့ၣ်, ပၢ်, ပၢ်, ထ့နသးသု, ပၢ်ထ့နသး, စီၤပနွဲၣ်ထုးန့ၣ် အတၢ်ကမၣ်တအိၣ်နီတမံၤဘၣ်, မၤတဂ့ၤ, နစုကတလၢ, တြီယၤတဂ့ၤဖိမုၣ်, တြီယၤနီတစဲးတဂ့ၤ, ခါခါအံၤ တြီယၤနီတစဲးတဂ့ၤ, ယသးမိၣ်မှံထီၣ်ဖဲမး, တၢ်ဂ့ၢ်ဝဲယသ့ၣ်ညါလၢာ်လံ. အါပၢ်, မၤတြီယဲန့ၣ်တဂ့ၤ, နဝဲအကကမၣ်ဘၣ်ဖုး, တြီယၤတဂ့ၤ. ဖဲန့ၣ်အခါဒီး အဝဲဆီၣ်ဖျိးယၤအဖိမုၣ်ဘျီဒီး အဝဲဟဲကၠံလီၤဝဲဒၣ်န့ၣ်, ဟဲလီၤဘျီဒီးကိးဝဲဒၣ် စီၤပနွဲၣ်ထုး, အတၢ်တကိးဆၢဘၣ်နၤ, စီၤပနွဲၣ်ထုး. ဖဲန့ၣ်အခါန့ၣ်မးဒီး စီၤပနွဲၣ်ထုးကွၢ်ဃီၤဝဲဒၣ်ဒၣ်လၢ အပၢ်ဖါတံၢ်တခူလၢအအိၣ်ဘျီဒီး ဟု, ပှၤဖုပှၢ်တဂၤကလီၤ စုလိၤအိၣ်မးလၢဃဲၤပၢ်ဝၢ်တဘ့ၣ်အတၢ်ကမၤသံယၤဝဲ. ဖဲန့ၣ်အခါန့ၣ်ဒီး စီၤပနွဲၣ်ထုးကိးဆၢအီၤ ဘၣ်လဲၤတံၤ, ဘၣ်လဲၤတံၤဘၣ်လဲၤပၢ်နီတစဲးတဂ့ၤနဟူ, ဘၣ်လဲၤတံၤဘၣ်လဲၤတၢ်နီတစဲးတဂ့ၤ. နအဲၣ်ဒိးသ့ၣ်ညါတပှၢ်ကတၢၢ်လီၤမ့ၢ်ဧါ, ပှၤလၢ အဝဲဒၣ်မၤတရီတပါဝဲဒၣ် နတၢ်အဲၣ်တီမုၣ်န့ၣ် ယဖိမုၣ်န့ၣ်, ယအဲၣ်ဒိးသ့ၣ်ညါဝဲယၤ, နမ့ၢ်အဲၣ်ဒိးသ့ၣ်ညါန့ၣ် ဟဲပၠးယခံ. ဖဲန့ၣ်အခါန့ၣ်နီၤ အဝဲဖီၣ်ထီၣ်ဝဲဒၣ် စီၤပနွဲၣ်ထုးအစု, လၢအစုဝဲတခီအိၣ်ဒီးဃဲၤပၢ်ဝၢ်တဘ့ၣ်ဘျီဒီး ပၠးထီၣ်လိာ်သးခံခံဂၤန့ၣ်ဒီး လဲၤစံၣ်ဝဲဒၣ်လၢတဝီကတီၢ်န့ၣ်လီၤနၤ. ဖဲန့ၣ်အခါဒီး ပှၤတဝီဖိသ့ၣ်တဖၣ်ဒီး ဆိကမိၣ်ဝဲပှၤခံဂၤယလဲၣ်နၤ, ဒီးတဝီသးပှၢ်သ့ၣ်မနုၤတဲလိာ်သး ကဲကဲကဲ, ပှၤမုၢ်လံၤမုၢ်ပှၢ်တဖၣ်န့ၣ်နီၤ အိၣ်တီၢ်ဝဲဒၣ်ဖဲဒၢးတဖျၢၣ်အံၤ, ဝဲဒၣ်န့ၣ် ပကလဲၤလူၤပိာ်ကၠိၣ်ဆါပှၤခံဂၤန့ၣ် မ့ၢ်ကလဲၤမၤစ့ၢ်ကီးမနုၤလဲၣ်နၤ. ဖဲန့ၣ်အခါန့ၣ်နီၤ ပှၤ အဝဲဒၣ်ဖါတံၢ်တခူလၢ်ဒီး စီၤပနွဲၣ်ထုးခံဂၤန့ၣ် လဲၤဝဲဒၣ်လၢတဝီကတီၢ်အိၣ်ဒီးချၢၣ်ဖးဒိၣ်တထူၣ်အခီၣ်ထံး လၢသရၣ်ဖါတံၢ်သ့ၣ်ကိအဒၢးန့ၣ်လီၤ. လဲၤတုၤလၢဖါတံၢ်သ့ၣ်ကိအဒၢးဘျီန့ၣ်နီၤ အဝဲဒၣ်ကိးဝဲဒၣ် ဖါတံၢ်သ့ၣ်ကိ, ဖါသ့ၣ်ကိ, ဖါသ့ၣ်ကိတကိးဆၢဘၣ်နၤ. ဖဲန့ၣ်ခါန့ၣ်ဒီး စီၤပနွဲၣ်ထုးတဲဝဲဒၣ်ဖါတံၢ်တခူလၢ်န့ၣ် ဒီးတံၢ်, နဟဲမၤမနုၤဒုဖဲလဲၣ်, ဘၣ်မနုၤလီၤ. ယကတဲနၤတီတီလီၤ. ဒ်သိးအိၣ်တဟါန့ၣ်နီၤ ယဖိမုၣ်ခံဂၤန့ၣ် ဖဲအဝဲသ့ၣ်တဲထီၣ်လိာ်သး ဂ့ၢ်လၢခးဝံၤဒ်သိးအဒၢထီၣ်န့ၣ်နီၤ မ့ၢ်ကဘၣ်မၤဒ်လဲၣ်ဒ်လဲၣ်ခါန့ၣ် ယနၢ်ဟူချုးခဲလၢာ်လီၤ. တၢ်ဃိသတးန့ၣ်ဒီး ယဆိကမိၣ်လီၤယသး, နၤအီၤဒီးတမ့ၢ်နလီၤကမၣ်ဒီးယဖိမုၣ်ဘၣ်. တၢ်ဃိသတးန့ၣ်ဒီး ပှၤလၢအလီၤကမၣ်ဒီးယဖိမုၣ်န့ၣ် အိၣ်ဝဲဒၣ်ပှၤတဂၤအံၤလီၤ. ဒီးဖါတံၢ်သ့ၣ်ကိဒီး အလဲၤလီၤကမၣ်ဒီးနဖိမုၣ်ကလဲၣ်, အလဲၤလီၤကမၣ်ကလဲၣ်န့ၣ် တသ့ၣ်ညါဘၣ်. လၢခံမးယကတဲပၠးနၤနဟူဧါ, အရ့ဒိၣ်ကီၢ်ခါန့ၣ် ပှၤတဂၤအံၤ ပကဘၣ်ဖီၣ်အီၤ ပကဘၣ်မၤသံအီၤတဟါညါအံၤလီၤ. ဖဲန့ၣ်ခါန့ၣ်နီၤ ဖါတံၢ်တခူလၢ်န့ၣ်ကိးဝဲဒၣ် ဖါသ့ၣ်ကိ, ဖါသ့ၣ်ကိ, တၢ်စဲးဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ဟဲတုၤက့လီၤနၤ. ပှၤတဝီဖိသ့ၣ်တဖၣ်န့ၣ် ဟဲတုၤဒီး တဝီသးပှၢ်န့ၣ်တဲဝဲဒၣ် ဖါတံၢ်တခူလၢ်, ဒီးအဘၣ်ဒီးမနုၤလဲၣ်န့ၣ် ဟဲကိးပသူလၢဖါတံၢ်သ့ၣ်ကိဒၢးမဲာ်ညါန့ၣ်, တၢ်ဂ့ၢ်သ့ၣ်တဖၣ်အံၤန့ၣ်နီၤ ယဖိမုၣ်သံန့ၣ် လၢဖါတံၢ်သ့ၣ်ကိအဃိလီၤ. ဒီးအလဲၤလီၤကမၣ်ကလဲၣ်, အလဲၤကမၣ်သးကလဲၣ် လၢအဃိကလဲၣ်န့ၣ် တၢ်န့ၣ်တဲပၠးယၤကဲအံၤသု. ဖဲန့ၣ်ခါန့ၣ်မးဒီး အဝဲတဲပၠးဝဲဒၣ်နီၤ တၢ်လၢဖါတံၢ်သ့ၣ်ကိတဂၤန့ၣ် ကဲဝဲဒၣ်ပှၤတဂၤလၢအထိၣ်လီၤမၢ်သးသ့ ဒ်သိးလၢအပူၤကွံာ် 3 လါ 4 လါန့ၣ် ဟဲဟးလၢယအိၣ်မးမး, အဝဲမ့ၢ်ဟဲဟးသဘျီဘျီန့ၣ်နီၤ ကွၢ်ထံဝဲဒၣ်ယဖိမုၣ်ခံဂၤအံၤ, တဲဝဲဒၣ်နဖိမုၣ်ခံဂၤဒိၣ်တၢ်ဂ့ၤမးနၤ, ပှၤဒိၣ်တၢ်ဂ့ၤမး ဒိၣ်တၢ်ဂ့ၤမး အတဲမးမးလီၤ. တၢ်ဃိသတးန့ၣ်ဒီး ဒ်သိးအိၣ်တဟါန့ၣ် ယဖိမုၣ်န့ၣ်နီၤ သ့ၣ်ညါလီၤသးလၢအဒၢထီၣ်ဘျီန့ၣ်နီၤ တဲဝဲဒၣ်လၢအတလီၤကမၣ်ဒီးကၠီပနွဲၣ်ထုးဘၣ်, အမ့ၢ်လီၤကမၣ်ဒီးကၠီပနၢ်ထွဲန့ၣ် ယဒုးအဲၣ်ယသးတိၤလံ တဘၣ်တၢ်နီတမံၤဘၣ်. ခဲခါအံၤန့ၣ် အတလီၤကမၣ်ဒီးကၠီပနၢ်ထွဲဘၣ်. အဃိသတးန့ၣ်ဒီး ပှၤလၢထိၣ်လီၤမၢ်သးဘျီဒီး ဟးမံဃုာ်ဒီးပှၤပိာ်မုၣ်သ့န့ၣ် အိၣ်ဝဲဒၣ် ဖးသ့ၣ်ကိတဂၤလီၤ. တၢ်ဃိသတးန့ၣ် တၢ်ဂ့ၢ်ဝဲကဘၣ်မ့ၢ်ဖးသ့ၣ်ကိ ဖးသ့ၣ်ကိလီၤတံၢ်လီၤ. ဒီးပှၤသဝီဖိသ့ၣ်တဖၣ်နာ်က့ သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤညါဒီး မ့ၢ်ဧါတမ့ၢ်ဧါ တဆၢတဲာ်လီၤသးယဲဘၣ်နၤ. တဂၤဂၤလၢတၢ်သူၣ်ဒိၣ်သးဖျိး ခံဂၤဂၤလၢတၢ်သူၣ်ဒိၣ်သးဖျိးဘျီဒီး ဝၢ်ထီၣ်ဝဲဒၣ်လၢ ဖါတံၢ်သ့ၣ်ကိဒၢးဝဲန့ၣ်နီၤ. ဝၢ်ထီၣ်ဝဲဒၣ်လၢဖါတံၢ်သ့ၣ်ကိဒၢးဘျီန့ၣ်နီၤ ဝၢ်လီၤဒီးထံၣ်ဝဲဒၣ်တၢ်ဖိတၢ်လံၤဧါ မနုၤဒ်လဲၣ် ဒ်သိးပှၤခိၣ်သၣ်ဃံဂီၤဧါ ဒ်သိးတၢ်ပီးတၢ်လီသ့ၣ်တဖၣ်န့ၣ်ဧါ တီလီၤပှီၢ်တီဟးဂီၤထူတံၢ်ခးပအုးမၤလီၤပှီၢ်လၢာ်ကၠီပျီနၤ. ပှၤမၤလီၤပှီၢ်လၢာ်ကၠီပျီဒီး ဟးဃုဝဲဒၣ်ဖါတံၢ်သ့ၣ်ကိတဘၣ်ဘၣ်န့ၣ်နီၤ. နီၢ်ကီၢ်ကီၢ်န့ၣ် ဖါတံၢ်သ့ၣ်ကိန့ၣ်တဟးနီတလိၣ်ဘၣ် အအိၣ်ဝဲဒၣ်ဖဲ အသုသ့ၣ်ဟံၣ်ကီးလးဒ့ သ့ၣ်ဖးဒိၣ်တခိၣ်န့ၣ်ခီၣ်ထံးလီၤ. တၢ်အဝဲန့ၣ်အထိၣ်လီၤမၢ်သးသ့အဃိသတးန့ၣ်ဒီး ကွၢ်ဝဲဒၣ် ပှၤလဲၤထီၣ်သီယါလၢဒၢးဝဲန့ၣ် မၤတဘၣ်နီတမံၤဒီး မ့ၢ်မၤဒီးဘၣ်ယိၣ်ဝဲဒၣ်လၢပှၤကမၤသံအီၤက့. တၢ်အဃိသတးန့ၣ် အဝဲနာ်က့အသ့ၣ်ညါလီၤအတၢ်ကမၣ်က့နီၤ. အနီၢ်ကီၢ်ကီၢ်န့ၣ် ကဲဝဲဒၣ်ဖါတံၢ်သ့ၣ်ကိတၢ်ဂ့ၢ်လဲၤလဲၤလီၤနီၤ. ဖါတံၢ်သ့ၣ်ကိန့ၣ်နီၤ ထိၣ်လီၤမၢ်သးဘျီဒီး လဲၤမံဝဲဒၣ်ဒီး နီၢ်ဘှ့ၣ်ဖီကိးနၤကိးနၤကိးနၤန့ၣ်နီၤ ဒ်သိးတလါသၢဘျီ ဘၣ်ဘျီခံဘျီ တၢ်အဃိသတးန့ၣ်ဒီး လဲၤမံဝဲဒၣ်လၢအထိၣ်လီၤမၢ်သးခါန့ၣ်ဒီး လၢနီၢ်ဘှ့ၣ်ဖီမ့ၢ်ဂဲၤထၢၣ်န့ၣ်နီၤ တူၢ်ဘၣ်ဝဲဒၣ်ဒ်သိးခိၣ်ဆါအခံဆါယဲယဲန့ၣ်အဃိသတးန့ၣ်ဒီး ကမ့ၢ်ဒၣ်တၢ်ဂ့ၢ်ကဲကဲန့ၣ်လီၤ. အဃိသတးန့ၣ်နီၤ အဝဲသ့ၣ်ညါလီၤသးလၢအတၢ်ကမၣ်အိၣ်ဘျီဒီး ပာ်ဖျါထီၣ်သးတဘူၣ်စၢၤဘၣ်နၤ. ဖဲန့ၣ်ခါန့ၣ်နီၤ ပှၤဟးဃုညါဒီး ပှၤဒီတဝီန့ၣ် ပှံၢ်ဝဲဒၣ်ကိးဂၤဒဲးလီၤ ပှၤလဲၤထီၣ်ဟံၣ်အူပိာ်ခွါသ့ၣ်တဖၣ်န့ၣ် ဒီးယုာ်ဘျီဒီးဟးဃုဝဲတဘၣ်ဒီး တထံၣ်ဘၣ်ဒီးကါဂ့ၤနၤ. ဖါတံၢ်တခူလၢ်န့ၣ်တဲဝဲဒၣ် တထံၣ်ဘၣ်ဒီးကါဂ့ၤ, မ့ၢ်ထံၣ်ဒီးကိာ်ဘိဖုၣ်ဖုၣ်ဝဲန့ၣ် ယကဒီၣ်လီၤထံၣ်နွံကုာ်ဃိးကုာ်. တဝီသးပှၢ်တဲ ပှၤကိာ်ဘိတတုၤလီၤ နကဒီၣ်ဘၣ်နွံကုာ်ဃိးကုာ်ညါ မ့ၢ်နဒီၣ်တၢ်သ့ရးလဲၣ်. သ့သ့တသ့သ့ဘၣ်ဒီၣ်လၢသ့လီၤတဲဝဲဒၣ်. တၢ်ဂ့ၢ်ဝဲတမ့ၢ်တၢ်ကလီကလီဘၣ်. လၢယဖိမုၣ်န့ၣ်နီၤ လၢအတၢ်မဲာ်ဆူၣ်မဲာ်ဆါအဃိန့ၣ် အဝဲမၤသံလီၤက့ၤအကစၢ်သးလံ. ယသးတမုာ်နီတစဲးဘၣ်. ယၤနာ်က့ယသးတမုာ်က့ဘၣ် တဝီသးပှၢ်တဲ. မ့ၢ်ဘျီဒီးကၠီပနွဲၣ်ထုးနာ်က့တဲဝဲဒၣ် ယၤနာ်က့ယသးတမုာ်က့ဘၣ်. ဖဲန့ၣ်ခါန့ၣ်နီၤ ကဲ တခီခီလၢသးတမုာ်ဘၣ်လီၤ. တလီၤဆီလၢၤဘၣ် ဃုအကစၢ်တဘၣ်ဘၣ်ကဲအံၤ မၤမ့ၢ်ဝံၤလံ ဒွဲၣ်အူထီၣ်က့ၤဒၢးတဖျၢၣ်ထံၣ် ဃးဃ့ဧါ. ပှၢ်နၤ စးထီၣ်ဖဲန့ၣ်ဘျီန့ၣ်နီၤ ဖါတံၢ်တခူလၢ်န့ၣ် ဟံးန့ၢ်ဝဲဒၣ်မ့ၣ်အူလၢ ပှၤတဝီဖိဒီး ပှၤတဝီဖိတဂၤအိၣ်ဘျီန့ၣ်နီၤ ဒ်သိးပှၤဒွဲၣ်အူထီၣ်လၢမ့ၣ်အူကဒိၣ်ယဲန့ၣ်မး တၢ်ဒ်သိးမုၢ်နၤခီဒီး ဒွဲၣ်အူထီၣ်လၢယဲလီၤဒီး ကွံာ်ထီၣ်ဝဲဒၣ်လၢ ဖါတံၢ်သ့ၣ်ကိအဒၢးပူၤဒီး မ့ၢ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် ကွံာ်ထီၣ်ဒီးတဂၤဝံၤတဂၤ တဂၤဝံၤတဂၤလီၤဒီး တၢ်စးအ့ ဖိဘျီဒီး ဟံၣ်ဖးဒိၣ်တဖျၢၣ်န့ၣ် အူအီၣ်ဝဲဒၣ်လၢာ်ကၠီပျီနီၤ တုၤလၢအကဲထီၣ်ဖးဆါအချါမးဒီး ပှၤတဝီဖိသ့ၣ်တဖၣ်န့ၣ် ဟးက့ၤခဲလၢာ်ခဲကၠီန့ၣ်လီၤနီၤ. ပှၢ်နၤ တုၤလၢဂီၤခီတနံၤဘျီန့ၣ်နၤ တပှဲၤဖိလၢအိၣ်ဖျဲၣ်လီၤလၢအစိကမီၤန့ၣ်နီၤ ဟဲတုၤဝဲဒၣ်ဖဲ ပှၤဒွဲၣ်အူထီၣ်ဟံၣ်တဖျၢၣ်န့ၣ်အလီၢ်န့ၣ်လီၤနီၤ. ကဲနီၤ ခဲခါအံၤန့ၣ် ပက့ၤကဒါလၢ တပှဲၤဖိဟဲဂီၤလံနီၤ တပှဲၤဖိဟဲဃီၤတုၤဝဲဒၣ်ဖဲ အဝဲဒၣ် ချၢၣ်ဃဲးတဝီတဖျၢၣ်န့ၣ်ခါန့ၣ်နီၤ ဘၣ်လၢဂီၤခီလီၤဒီး ဟဲတုၤဝဲဒၣ်ဖဲ တဝီကတီၢ်ချၢၣ်ဖးဒိၣ်တခိၣ်န့ၣ်ခီၣ်ထံးလီၤဒီး ထံၣ်ဝဲဒၣ်လၢဟံၣ်တဖျၢၣ်ဒီး ပှၤဒွဲၣ်အူမၤသၢ လၢာ်ကၠီပျီနၤ. တၢ်မုၢ်ခီန့ၣ်နီၤ တပှဲၤဖိဒီးအဝဲထံၣ်ဒၣ်သ့ တၢ်ဝဲအိၣ်ဒီးအစိကမီၤ ဖဲန့ၣ်ခါန့ၣ် အဝဲထံၣ်ဝဲဒၣ်လၢ ဖါတံၢ်တဂၤနၤဧၢ အတၢ်ဆ့ၣ်နီၤဟီၣ်လၢ အဝဲဒၣ် ဖးဆါကျါ ဖဲအဝဲဒၣ်ဟံၣ်အူအီၣ်ထီၣ်အလီၢ်န့ၣ် ဃဲဃဲဃဲဒီး အဝဲကွၢ်ဝဲဒၣ်ဘျီဒီး ပှၢ်တဂၤအံၤဒီး ဆ့ၣ်နီၤဟီၣ်လၢဖးဆါကျါရဲၣ်ရဲၣ်ရဲၣ်ဘၣ်မတၤလဲၣ်နၤ. တမံၤဂ့ၤတမံၤဂ့ၤဒီး ယကလဲၤလီၤစးစါလၢတဝီပူၤဒ်နၤ ဘၣ်တၢ်တၢ်န့ၣ်အီၤဒီးဘၣ်လၢဂီၤဂီၤခီခီအဃိသတးန့ၣ်ဒီး တပှဲၤဖိလဲၤလီၤဝဲဒၣ်လၢတဝီပူၤန့ၣ်လီၤနီၤ. တပှဲၤဖိလဲၤလီၤလၢတဝီပူၤဘျီဒီး ပှၢ်တၢ်တနံၤန့ၣ်နီၤ ဝဲဒၣ်ပှၤကလဲၤခူၣ်လီၤဝဲဒၣ် နီၢ်ဘှ့ၣ်ဖီအဃိသတးန့ၣ်ဒီး ပှၤတ့ထီၣ်န့ၢ်နီၢ်ဘှ့ၣ်ဖီ အတလါသ့ၣ်မနၤ ကကနနနီၤ ပှၤဒဲးကံၣ်ဒဲးဝံၤထီၣ်ဝဲဒၣ်ဒီး ကးခိဂီၤဂီၤဘီဘီလါလါဟ့ဟ့ဒီးဖီသ့ၣ်မနၤ ကကနနနီၤ. မ့ၢ်လၢဒၢးမဲာ်ညါန့ၣ်နီၤ ပှၤပိာ်တဘုၣ် ပှၤအီသံးဖိသ့ၣ်တဖၣ်န့ၣ်ဒီး ပိာ်တဘုၣ်ဂဲၤကရံၣ်ပၣ်ကဝ့ၤနီၤ ကွၢ်ဒီးဝဲဒၣ်လၢဒၢးပူၤန့ၣ်ဒီး ထံၣ်ဒီးဝဲဒၣ်လၢပှၤဒီဖိပၢ်ခံဂၤနီၤ ဆ့ၣ်နီၤဝဲဒၣ်လၢ နီၢ်ဘှ့ၣ်ဖီအကၠိၣ်ကပၤန့ၣ် အတၢ်ဟီၣ်မးဟီၣ် ဟီၣ်မးဟီၣ် ဟီၣ်မးဟီၣ်န့ၣ်လီၤနီၤ. တပှဲၤဖိခးမါကွၢ်ဝဲဒၣ်ဒီး တဝီတဖျၢၣ်ဒီး တၢ်ကီတၢ်ခဲအိၣ်တမံၤမးလီၢ်ခၢၣ်, တၢ်ကီတၢ်ခဲတမံၤယဲ ဖးအၢညါက့မးနီၤ. တပှဲၤဖိကျဲၤကျါလီၤခိၣ်မဲာ်မဲာ်မဲာ်လီၤဒီး ဖဲန့ၣ်ခါန့ၣ်နီၤ ဖံဃဲၤတဂၤဃီလၢအဒုးအိၣ်ဖျဲၣ်ထီၣ်ပှၤဖိအကဲဝဲဒၣ်ဝိစွဲကစၢ်န့ၣ် ထံၣ်ဝဲဒၣ်လၢတပှဲၤဖိတပၤဘျီဒီး တပှဲၤတပၤဒီးအိၣ်လိာ်ဖဲလီၤ တထံၣ်ဘၣ်အီၤနီတဘျီဘျီဒီး ဖဲတဝီတဖျၢၣ်ပူၤ. ဖဲန့ၣ်ခါန့ၣ်နီၤ အဝဲဒဲဘံၣ်ထီၣ်စုဘျီဒီးလဲၤလၢတပှဲၤဖိတဂၤန့ၣ်ကပၤလီၤဒီးတဲထီၣ်ဝဲဒၣ်, တပှဲၤဖိ, မ့ၢ်နကလဲၤကွၢ်ဖဲလဲၣ်နၤ, နအိၣ်တဝီစ့ၢ်ကီးဖဲလဲၣ်နၤ. ဖဲန့ၣ်ခါန့ၣ်ဒီးတပှဲၤဖိန့ၣ် ကိးပၠးဝဲဒၣ်အတဝီမံၤသ့ၣ်မနၤ လၢာ်ကၠီပျီလီၤဒီးတဲဝဲဒၣ်, ယၤန့ၣ်ယကက့ၤဝဲဒၣ်လၢတဝီတဖျၢၣ်န့ၣ် အဃိသတးန့ၣ်ဒီး တၢ်တနံၤညါအံၤဒီး တပၢဖိဟဲတုၤဝဲဒၣ်ဖဲတဝီတဖျၢၣ်အံၤဒီး နၢ်ဟူဝဲဒၣ်တၢ်ဟီၣ်တၢ်ယၢၤနီၤ တဘုသီၣ်ဘၣ် ခြုခြုခြါခြါနီၤ. မ့ၢ်ဝံၤဘျီဒ်န့ၣ်ဒီး တပၢဖိမၤသးဒ်သိးလၢ သ့ၣ်ညါဝဲဒၣ်တၢ်တမံၤနီၤ တဝီတဖျၢၣ်အပူၤန့ၣ် တၢ်တကဆှဲကဆှီဘၣ်အိၣ်တခါနၤ. မ့ၢ်သ့မ့ၢ်ဘၣ်ဒီး အဝဲဒၣ် တပၢဖိကဖိစိညီဖဲ တကၢ်မၤကၠံသ့ၣ်တၢ်ဘူၣ်အံၤနီၤ တပစၢ်တန့ၢ်ဧါနၤ အဝဲဒၣ်ဖဲဂီၤခီစိန့ၣ် မ့ၢ်န့ၢ်ဟီဒီး တမံၤဂ့ၤတမံၤဒီး တပၢဖိမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ဘၣ်သ့ၣ်သ့ၣ်ဒီး တပၢဖိမၤစၢၤသုကသ့တမံၤမံၤဧါသု. ဖဲန့ၣ်ခါဒီး ဖံဃဲၤတဲဝဲဒၣ် ဘၣ်နီတမံၤဝဲလဲၣ် အဝဲဒၣ်တပၢဖိဧၢ, နဟဲအီၣ်စိဖဲဖဲဒုးန့ၣ်လီၤ တဘၣ်တၢ်နီတမံၤဘၣ်. ဘၣ်ပၠးလၢဂီၤခီယဲၢ်ဒီး ဂီၤခီစိဒီး ဘၣ်န့ၢ်အတီၤယါနီၤ. ဖဲန့ၣ်ခါန့ၣ် ဖံဃဲၤဟးက့ၤကိးတပၢဖိလီၤဒီး ဖါတံၢ်တခူလၢ်, တခူလၢ်, လၢဘၣ်အံၤတပၢဖိဟဲတပၢ်နီၤ အဝဲအဲၣ်ဒိးဖိစိဖဲဖဲဒီး သုကတဲာ်ကတီၤန့ၢ်အီၤစိနီၤ တပစၢ်ဂီၢ်မးနီၤ. ဖဲန့ၣ်ခါန့ၣ်ဒီး ဝဲဒၣ်ပှၤကိးထီၣ်ဝဲဒၣ်တပၢဖိလၢ ဒၢးအိၣ်ဘျီဒီး ပှၤဆံၣ်ဒုးဆံၣ်နီၤဝဲဒၣ်အီၤဖဲ တမူခိၣ်အခီၣ်ထံးတီတီဒီး အဝဲဒၣ် နီၣ်ဘှ့ၣ်ဖီအကၠိၣ်ခိၣ်ဒီန့ၣ်လီၤနီၤ. အဝဲဆံၣ်နီၤဘျီဒီး အဝဲကွၢ်လီၤဝဲဒၣ်နီၣ်ဘှ့ၣ်ဖီအမဲာ်န့ၣ်နီၤ. အမဲာ်သၣ်ဒီးအိၣ်ဒီးပှၤပိာ်ထီၣ်န့ၢ်ဝဲဒၣ်ဒီး စ့တသ့းတသ့းဖဲ အမဲာ်သၣ်ချံလိာ်သးအထးခိၣ်လိာ်တခါန့ၣ်မးနီၤ. ဒ်သိးပှၤသံန့ၣ်အါတက့ၢ်ပှၤပိာ်ထီၣ်န့ၢ်အီၤဒီးစ့အသ့းလီၤမးနီၤ. ဖဲန့ၣ်ခါန့ၣ်နီၤ တပၢဖိဆံၣ်နီၤ တပၢဖိဆံၣ်နီၤဘျီဒီး ပှၤဟဲကၠီၤန့ၢ်အီၤတၢ်အီၣ်တၢ်အီန့ၣ်နီၤ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ်ဖံဃဲၤန့ၣ် ကဲတကၢ်မုၣ်ဧၢနီၤ ဝဲဒၣ်တပၢဖိဒုးအီၣ်သဲးသးလိၤမး တမံၤတမံၤဟဲကၠီၤလၢတၢ်ဒိးတၢ်လၣ်ဒ်သိးဒ်သၣ်သ့ၣ်မနၤကဲလီၤတၢ်ရၢန့ၣ်. ဖဲန့ၣ်ခါဒီး ဒ်သိးတပၢဖိမၢလီၤဝဲဒၣ်အသိးန့ၣ် ပှၤဟဲဆီလီၤန့ၢ်အီၤန့ၣ်လီၤနီၤ. တပၢဖိအီၣ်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 ဒၣ်ဝံၤတစ့ဖိဘျီန့ၣ်နီၤ ထိးအ့ၣ်စုထိးအ့ၣ်ထးခိၣ်သ့ၣ်မနၤဒီး ဝဲဒၣ်ခိၣ်ဖၢၣ်လၢဆံးဆံးအိၣ်ဖဲပှၤထိးစုတခါန့ၣ်ဘျီန့ၣ်နီၤ ပာ်လီၤဝဲဒၣ်ဒီးပှၤစ့ဂ့ၤတၢ်လီၢ်တၢ်ကျဲဝံၤဘျီန့ၣ်နီၤ ပှၤဟးက့ၤဆံၣ်နီၤဒီး ဖဲန့ၣ်ခါအံၤဒီး တပၢဖိတဲဝဲဒၣ် ကဲနၤ မၢပှၤပိာ်တဘုၣ်ဖိသ့ၣ်တဖၣ်န့ၣ် မၤပတုာ်တဘုၣ်တစဲးဖိနီၤ အဝဲဒၣ်ကအဲၣ်ဒိးသ့ၣ်ညါဘၣ်သး ဘၣ်မနုၤဃိအံၤ တကၢ်မုၣ်တဂၤအံၤအသံလဲၣ်နီၤ တမံၤတမံၤဒီး မ့ၢ်တကီသူၣ်ကီသးဘၣ် နသုတဲပၠးစါယၤတထံၣ်ဧါနၤ. ဖဲန့ၣ်ခါန့ၣ် ပှၤမၢဝဲဒၣ်ပှၤပိာ်တဘုၣ်ဖိသ့ၣ်တဖၣ်န့ၣ် အိၣ်ဘှံးအိၣ်ဘှီလီၤဒီး တပၢဖိနာ်က့တဲထီၣ်ဝဲဒၣ် တကၢ်မၤကၠံ တကၢ်မုၣ်ဖဲအသံတဂၤန့ၣ်နီၤ မ့ၢ်အပၢ်ဖဲလဲၣ်အမိၢ်ဖဲလဲၣ်နၤ. ဖဲန့ၣ်ခါန့ၣ်နီၤ ဖံဃဲၤတဲဝဲဒၣ်အီၤအံၤ တၢ်တဂၤကဲဝဲဒၣ်အပၢ် လ့ၣ်န့ၣ် ကဲဝဲဒၣ်အဒ့မုၣ်လၢအအိၣ်တီၢ်ဂ့ၤထဲတဂၤလီၤ. အမံၤဝဲဒၣ်လၢနီၣ်ဘှ့ၣ်ဖီနီၤ မ့မ့ၢ်လၢအပၢ်န့ၣ် မံၤဝဲဒၣ်လၢဖါတံၢ်တခူလၢ်န့ၣ်လီၤ. တပၢဖိကွၢ်ဝဲဒၣ်ဖါတံၢ်တခူလၢ်အမဲာ် ကွၢ်ဝဲဒၣ်နီၣ်ဘှ့ၣ်ဖီအမဲာ်ဘျီဒီး တပၢဖိန့ၣ်ကွၢ်နီၣ်ဘှ့ၣ်ဖီဝဲလဲၣ် ကွၢ်ဝဲဒၣ်နီၣ်ပစီၤဖီအမဲာ်ဘျီန့ၣ်နီၤ တပၢဖိသ့ၣ်ညါတၢ်တမံၤနၤဧၢ. တပၢဖိကျဲကျါလီၤခိၣ်မဲာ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 ်ဘျီန့ၣ်နီၤ ဖါတံၢ်တခူလၢ်န့ၣ်တဲထီၣ်ဝဲဒၣ် တပၢဖိဧၢ, ယဲဒၣ်ဝဲဒၣ် တကၢ်ကၠံဒုးကဲဝဲဒၣ် တကၢ်မုၣ်လၢအသံတဂၤအံၤအပၢ်လီၤနီၤ. ဖဲန့ၣ်ခါဒီး တပၢဖိန့ၣ်တဲဝဲဒၣ် ဘၣ်မနုၤဃိလၢအသံလဲၣ်န့ၣ် မ့ၢ်နတဲပၠးညီတပၢဖိကသ့ဧါ. နီၢ်ကီၢ်န့ၣ် တပၢဖိသ့ၣ်ညါလံမ့ၢ်နီၤ တပၢဖိအဲၣ်ဒိးမၤလီၤတံၢ်တစဲးဖိ. အဃိသတးန့ၣ်ဒီး ဖဲန့ၣ်ခါန့ၣ် ဖါတံၢ်တခူလၢ်တဲပၠးဝဲဒၣ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢာ်ကၠီပျီတုၤဝဲဒၣ်လၢအဝဲသ့ၣ်လဲၤဒွဲၣ်အူထီၣ်ဝဲဒၣ်ဖါတံၢ်သ့ၣ်ကိးအဒၢးန့ၣ်လီၤနီၤ. တၢ်ဃိသတးန့ၣ်ဒီး အဝဲဟဲဝဲဒၣ်လၢတဝီကတီၢ်ချၢဖးဒိၣ်ခီၣ်ထံးန့ၣ်နီၤ ထံၣ်ဝဲဒၣ်ဖဲဝဲဒၣ်ဖးဆါကမူၣ်ကျါန့ၣ် ပှၤဖုပှၢ်ဆ့ၣ်နီၤအိၣ်တဂၤဒီး ဘၣ်ဝဲဒၣ်တၢ်တဂၤန့ၣ်လီၤမုၢ်နၤ. တမံၤဂ့ၤတမံၤဒုးကဲ, နသုတဲပၠးဝဲဒၣ်တပၢဖိတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးလၢာ်လံနီၤ. အဃိသတးန့ၣ် တပၢဖိနာ်က့ကတဲပၠးကဒါသုတၢ်ဂ့ၢ်တၢ်ကျိၤလၢတပၢဖိသ့ၣ်ညါက့လီၤယါနီၤ. ပှၢ်နၤ ဖဲန့ၣ်ခါန့ၣ် ပှၤဒီတဝီန့ၣ် ဂုာ်ဘူးအသးသီၣ်သဲနီတဂၤလၢၤဘၣ်စ့ မိၣ်သးနၢ်ဟူဘၣ်သးဝဲဒၣ်လၢတပၢဖိတဲတၢ်ဂ့ၢ်တၢ်ကျိၤအဃိသတးန့ၣ်. ဖဲန့ၣ်ခါန့ၣ်နီၤ အဝဲဒၣ်တဝီသးပှၢ်ဒီးပၢ်က့ ပှၤတဝီဖိမုၢ်လံၤမုၢ်ပှၢ်သ့ၣ်တဖၣ်န့ၣ်အီၤဒီး ဟဲဂုာ်ဘူးအသးကိးဂၤဒဲးနၤ. ဖဲန့ၣ်ခါန့ၣ်နီၤ တပၢဖိလၢအိၣ်ဖျဲၣ်လီၤအစိကမီၤ အိၣ်ဖျဲၣ်လီၤပၣ်ဃုာ်ဒီးအစိကမီၤန့ၣ်နီၤ တဲထီၣ်ဝဲဒၣ် ဒ်သိးနသုတဲန့ၣ်ဘၣ်လီၤ. ပှၤတဂၤအံၤနီၤ တမ့ၢ်ပှၤကလီကလးဘၣ်. တၢ်မၢခီဒုဒီးဖဲတပၢဖိဟဲဖဲတဝီကတီၢ်မုၢ်ခါန့ၣ်ဒုး ကွၢ်အီၤန့ၣ်ဒုး တၢ်အိၣ်သးတလိၤဘၣ်အဃိသတးန့ၣ်ဒီး တပၢဖိဒီးဟဲဝဲလီၤလၢသုတဝီပူၤန့ၣ်လီၤ. တမံၤဂ့ၤတမံၤဂ့ၤနီၤ ဒ်သိးနသုတဲန့ၣ်နီၤ တၢ်လၢဖါတံၢ်သ့ၣ်ကိးတဂၤန့ၣ် ကဲဝဲဒၣ်ပှၤလၢအမၤလီၤမၢ်သးသ့လီၤ. ဘၣ်ဆၣ်နာ်က့ဂ့ၤနီၤ တမ့ၢ်တရူးသရၣ်လၢအဂ့ၤတဂၤဘၣ်. ကဲဝဲဒၣ်အဝဲမၤလိန့ၢ်တၢ်န့ၣ် အပတီၢ်ဖးထီညါနီၤ တုၤလၢအဝဲဒၣ်အဝဲ ထိၣ်လီၤမၢ်သးမးသ့န့ၣ်ဒုး ဘၣ်တဲတတီန့ၣ် အပတီၢ်န့ၣ်ဖးထီညါ. အဃိသတးန့ၣ် တမံၤဂ့ၤတမံၤဂ့ၤ ပှၤန့ၣ်အတၢ်ပညိၣ်န့ၣ်အိၣ်ဒံးတထံၣ်ဒံး. ခါခါအံၤန့ၣ်နီၤ တၢ်ပညိၣ်န့ၣ်ဝံၤဝဲဒၣ်တပတီၢ်ဒံးလီၤ. အဝံၤဝဲဒၣ်ဖဲအဝဲဒၣ် နဖိမုၣ်လၢအဒိၣ်တဂၤအံၤဒံးလီၤ. အိၣ်တီၢ်ဒံးလၢအဆံးတဂၤဒံး နၢ်ဟူဧါ. ပှ့ၢ် ဖဲန့ၣ်ခါန့ၣ်ဒီး ဖါတံၢ်တခူလၢ်ဒီးပှၤတဝီဖိသ့ၣ်တဖၣ်န့ၣ် သီၣ်ထီၣ်မးသၢဝါဝါဝါ တကဲသးဘုလါထံၣ်ပှၤအ့ၣ်ကိးသီၣ်ဝါဝါက့နၤ. အတၢ်ပညိၣ်န့ၣ်အိၣ်ဒံးလၢကဖိမုၣ်အဆံးတထံၣ်ဒံးအီၤ. အတၢ်ပညိၣ်န့ၣ်အိၣ်ဝဲဒၣ်ယဲန့ၣ်တထံၣ်ဒံး, ဒ်သိးလၢအပူၤကွံာ်န့ၣ်နီၤ အဝဲမ့ၢ်ကဟဲလၢနဖိမုၣ်အိၣ်တဘျီလၢ်လၢ်န့ၣ်နီၤ, ဒ်သိးအတၢ်စိတၢ်ကမီၤန့ၣ်ဒိၣ်ထဲထဲလဲၣ်န့ၣ် ဖဲအဝဲဝၢ်လီၤတဝီပူၤတထံၣ်ဃီန့ၣ်နီၤ, ထွံၣ်ဖိမနၤဖိထံၣ်အီၤနာ်က့ ထွံၣ်ဖိမနၤဖိမီၤတဘူၣ်နီတဒုဒုဘၣ်. အဝဲမ့ၢ်ယၢၤထီၣ်ဝဲဒၣ်လၢအသးအိၣ်ဒ်သိးထွံၣ်တဒု မီၤတၢ်တဂ့ၤန့ၣ် ထွံၣ်တဒုန့ၣ်မီၤတၢ်တဘူၣ်ဘၣ်. တၢ်ဃိသးန့ၣ်ဒီး ဖဲအဝဲဟဲတဝီပူၤန့ၣ်နီၤ အဝဲမၤမံဝဲဒၣ်ကယဲၢ်ပှၤလၢတဝီပူၤန့ၣ်နီၤ မၤဝဲဒၣ်ဒီးအတၢ်စိတၢ်ကမီၤန့ၣ် ပှၤဒီတဝီန့ၣ်မံဘၣ်သးလၢာ်ကၠီပျီ, ထွံၣ်ဖိမနၤဖိမးတမီၤဘၣ်. တၢ်ဃိသးန့ၣ်ဒီး ဖဲအဝဲဟဲဝဲဒၣ်ဖဲဖါတံၢ်တခူလၢ်ဒၢးတဘျီလၢ်လၢ်န့ၣ်နီၤ, အဝဲမၤမံဝဲဒၣ်ပှၤဒၢးတဖျၢၣ်ဝံၤမးဒီးဟဲထီၣ်လၢဒၢးပူၤန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ်ဒီး ဆိကမိၣ်ထီၣ်ဝဲဒၣ်, ဒီးပှၤတဂၤအံၤဒီး အိၣ်တဝီတဖျၢၣ်ဃီဒီး မ့ၢ်ဘၣ်တဲတီတီ တၢ်ပိာ်မုၣ်ဖိခံဂၤအံၤဒီး လိၤလၢအဒံၣ်အဖိဒီး အဝဲမၤဝဲကဲန့ၣ်သးတိၤနၤ. ဖဲန့ၣ်ခါန့ၣ်မးဒီး ဖါတံၢ်တခူလၢ်န့ၣ်တဲထီၣ်ဝဲဒၣ်, ပှၤတဂၤအံၤ မ့ၢ်ဘၣ်တဲတီတီန့ၣ် အသးအၢဖးယံာ်လံ. ယတပလီၢ်သူၣ်ပလီၢ်သးနီတစဲးဒီး ယတူၢ်လိာ်အီၤကၠၢ်ကၠၢ်နးနးဒီး လီၢ်ခၢၣ်လၢခံကူၣ်ယၤကဲကဲဟီမုၢ်နီၤ. ဒ်သိးပှၤသးပှၢ်တဲဝဲဒၣ် ပနၢ်ဘှါဘျၢၣ်တၢ်နုာ်ယီၤဒီး ဘၣ်မ့ၢ်တၢ်ဂ့ၢ်ဝဲအံၤလီၤနၤ. ကဲနၤ တမံၤဂ့ၤတမံၤဂ့ၤတပှဲၤဖိဧၢ, တၢ်သ့ၣ်တဖၣ်န့ၣ်မ့ၢ်နမၤစၢၤပတသ့ဧါနၤ. မၤစၢၤသုဒုးမၤစၢၤသ့, တၢ်မၤခီဒုး တၢ်တနံၤခံနံၤအတီၢ်ပူၤဒုး ပကဘၣ်ခိးကွၢ်ဝဲဒၣ်အခီၣ်ခါမး. တမံၤဂ့ၤတမံၤဂ့ၤနီၤ အဝဲဒၣ်ယကဟ့ၣ်လီၤသုဒီးထံအူတဂၤတခွါတဂၤတခွါယါနီၤ. မ့ၢ်ဝံၤဘျီဒီးနသုက့ၤလၢနသုဒၢးမဲာ်ညါန့ၣ်နီၤ ကလီၤထီၣ်သုဟံၣ်သုဃီ ကယဲၢ်မုၢ်နုာ်မုၢ်ထီၣ်ကလံၤထံးကလံၤစိးန့ၣ် ဝးဝးကိးဂၤဒဲး. မ့ၢ်ဝံၤဘျီဒ်န့ၣ်ဒီး ယဲဒၣ်နာ်က့ ယကလဲၤထီၣ်အါထိးလၢသီခါဖၠၣ်တဖၠၣ်, ယဟဲတုၤလၢတဝီပူၤန့ၣ် တလိၣ်ဟးတဲတၢ်နီတမံၤဘၣ်, အိၣ်ဘှ့ၣ်ဘှ့ၣ်အိၣ်ဘှ့ၣ်ဘှ့ၣ်, ဒ်သိးတဟူထီၣ်ဝဲဒၣ်လၢအနၢ်ပူၤန့ၣ် သုနၢ်ဟူဧါ. ဒ်သိးမုၢ်တနံၤလၢအဝဲမ့ၢ်ကဟးက့ၤစးထီၣ်ကဒါအတၢ်မၤလၢခံပတီၢ်တပတီၢ်ဘျီန့ၣ် ယကဟဲကီးကဒါလၢၤဘၣ်အံၤ. ဘၣ်မနုၤဃိလဲၣ် အဝဲမ့ၢ်န့ၢ်ဝဲဒၣ်ဖဲဖဲအံၤခံပတီၢ်လၢာ်န့ၣ်နီၤ အစိကမီၤန့ၣ်ကဆူၣ်ထီၣ်တစဲးတစဲးလီၤ. ဒ်သိးအဝဲကဲဝဲဒၣ်သရၣ်လၢအအၢအသီတဂၤအဃိသတးန့ၣ် အဝဲသ့ၣ်မ့ၢ်မၤတၢ်အၢတၢ်သီမ့ၢ်ဝံၤတပတီၢ်န့ၣ်နီၤ အစိကမီၤန့ၣ်ဆူၣ်ထီၣ်တစဲး, မ့ၢ်ဝံၤတပတီၢ်န့ၣ် အစိကမီၤန့ၣ်ဆူၣ်ထီၣ်တစဲး. အဃိသတးန့ၣ် ကဲ တၢ်တနံၤညါညါအံၤဒုဒီး ယတဲပၠးသုပှဲၤပှဲၤအံၤလီၤ. ဖဲန့ၣ်ခါန့ၣ်နီၤ တပှဲၤဖိမၤလီၤန့ၢ်ဝဲဒၣ်ထံအူထံပီဖိမနုၤဘျီဒီး ဟ့ၣ်လီၤဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ဘျီန့ၣ်နီၤ တၢ်တနံၤန့ၣ်အတီၢ်ပူၤန့ၣ်နီၤ ပှၤလဲၤခူၣ်လီၤဝဲဒၣ်နီၣ်ဘှ့ၣ်ဖီဝံၤဝဲဒၣ်န့ၣ်လီၤနီၤ. မ့မ့ၢ်လၢတပှဲၤဖိဒီး လဲၤဝဲဒၣ်လၢဖုသီခါအဖၠၣ်ဒီး လဲၤထီၣ်ဝဲဒၣ်လၢဃိၣ်တဖျၢၣ်အခိၣ်လီၤဒီး လဲၤဆ့ၣ်နီၤအါထိးဝဲဒၣ်ရဲၣ်ရဲၣ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ အါထိးဝဲဘျီန့ၣ်နီၤ အဝဲစးဝဲဒၣ်တၢ်ဒီးတဝီ ဒ်သိး နးလၢအအိၣ်ခိးတဝီကစၢ်သ့ၣ်တဖၣ်န့ၣ်မးနီၤ ဒ်သိးအဝဲဒၣ်နးလၢအအိၣ်ခိးတဝီကစၢ်သ့ၣ်တဖၣ်န့ၣ် အဝဲစးဝဲဒၣ်ဒီးတၢ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤကကနးနးဘျီန့ၣ်နီၤ လၢခံဘျီန့ၣ် တပှဲၤဖိန့ၣ်ဟဲက့ၤဝဲဒၣ်န့ၣ်လီၤနီၤ. တပှဲၤဖိဟဲက့ၤအိၣ်ဒီးဖဲဖါတံၢ်တခူလၢအဒၢးန့ၣ်နီၤ ကတ့ၤတၢ်ဒီးဝဲဒၣ်ဖဲန့ၣ်တနွံနီၤ. ကတ့ၤတၢ်ဝဲဒၣ်တနွံလီၤန့ၣ်နီၤ ဖဲန့ၣ်ခါန့ၣ် ဖါတံၢ်သ့ၣ်ကိးဒုကက့ၤစးထီၣ်ကဒါအတၢ်ရဲၣ်တၢ်ကျဲၤလီၤနီၤ. တၢ်တနံၤန့ၣ်နီၤ တပှဲၤဖိန့ၣ်တဲဝဲဒၣ် ကဲနၤ ထံအူလၢယဟ့ၣ်လီၤသုသ့ၣ်တဖၣ်နာ်က့ဂ့ၤနီၤ အဝဲဒၣ်ကဲဝဲဒၣ်ဖါတံၢ်သ့ၣ်ကိးန့ၣ်ကမၤဟးဂီၤဝဲဒၣ်လီၤ. ခဲခါအံၤန့ၣ် အဝဲကက့ၤစးထီၣ်ကဒါအတၢ်ရဲၣ်တၢ်ကျဲၤခံပတီၢ်တပတီၢ်လီၤ. ဖဲန့ၣ်တခါန့ၣ်မးဒီး ဖါတံၢ်တခူလၢ်န့ၣ်တဲဝဲဒၣ် ဒီး မ့ၢ်ကဲန့ၣ် ဒ်သိးပဖီၣ်ကချုးန့ၣ် ပကဘၣ်မၤကကလီၤ. တဘၣ်ကိၢ်တၢ်နီတမံၤဘၣ်. အဝဲဒၣ်အတၢ်ပညိၣ်အိၣ်ဝဲဒၣ်ခံထံၣ်တထံၣ်ဒီး နဖိမုၣ်အဆံးတဂၤအံၤလီၤ. တၢ်ဃိသတးန့ၣ်နီၤ ယကမၤဃးန့ၣ်ဒီး နဖိမုၣ်ဒီးတၢ်အူတၢ်ပီဖိမနုၤဖိ ကကနးနးဖိ ယကဒုးလ့ၤထီၣ်ဝဲဒၣ်အီၤဒီးလုၢ်တဘိယါနီၤ ဒ်သိးပကၠီၣ်ဖိတဘိ. ဘၣ်ဆၣ်နာ်က့နီၤ အဝဲမ့ၢ်ဟဲဝဲလီၤတဝီပူၤန့ၣ် ပှၤတဝီဖိသ့ၣ်တဖၣ်န့ၣ်ကမံဘၣ်သး တနာ်က့က့နီၤ မ့မ့ၢ်လၢနဖိမုၣ်ဆံးတဂၤဒီး အမံဘၣ်သးတန့ၢ်ဘၣ် အမၤမံဝဲတန့ၢ်ဘၣ်. တၢ်ဃိသတးန့ၣ်နီၤ တပှဲၤဖိန့ၣ် ကိးထံၣ်ဝဲဒၣ်နီၢ်မုၢ်ဆံးဝဲလဲၣ် နီၢ်ပစီၤဖီတခီတဂၤန့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဖိန့ၣ်တဲဝဲဒၣ်နီၢ်ပစီၤဖီဧၢ တၢ်တနၤညါအံၤန့ၣ်နီၤ ဖါတံၢ်သ့ၣ်ကိးန့ၣ်ကဟဲ အတၢ်ပညိၣ်ဒုးကဟဲလၢနအိၣ်လီၤတံၢ်လီၤ. ဖဲမုၢ်ဘၣ်လီၤန့ၣ်နီၤ ယလဲၤအါထိးန့ၣ် ယတဲသကိးတၢ်ဒီးနးလၢအအိၣ်ခိးတဝီသ့ၣ်ပနၤအံၤလၢာ်ကၠီပျီလံ. နးလၢအအိၣ်ခိးတဝီတပၤန့ၣ်နီၤ တဲဝဲဒၣ် တၢ်သ့ၣ်တဖၣ်န့ၣ်ဒုးပသ့ၣ်ညါခဲလၢာ်လီၤ. တၢ်မုၢ်ဟီပတြီတန့ၢ်ဘၣ် အီၤန့ၣ်အစိကမီၤဆူၣ်မး အမ့ၢ်ဟဲန့ၣ် ပဘၣ်ပျဲန့ၢ်အကျဲ ပဘၣ်စံၣ်တဘျီဃီလီၤ. တၢ်ဃိသတးန့ၣ်ဒီး အဝဲတဲကျၢယၤတၢ်သ့ၣ်တဖၣ်န့ၣ်အဃိသတးန့ၣ်နီၤ ခဲခါအံၤန့ၣ် ယကမၤန့ၢ်နၤတၢ်တမံၤနီၤ. ဖဲန့ၣ်ခါန့ၣ်ဒီး တပှဲၤဖိမၤန့ၢ်အီၤလုၢ်တဘိလီၤန့ၣ်နီၤ အဝဲလ့ၤထီၣ်ဝဲဒၣ်လၢအကိာ်ဘိလိၤ ဘျီဒီးတပှဲၤဖိဖီၣ်ထီၣ်အခိၣ်သၣ်ဃံဘျီန့ၣ်နီၤ တပှဲၤဖိထုကဖၣ်သၣ်ကမဲာ်တၢ်တစဲးတမှဲၤအိၣ်ဘျီန့ၣ် တၢ်တဟါညါအံၤ အဝဲမ့ၢ်ဟဲန့ၣ် နနီၣ်သးခဲလၢာ်လီၤ. တၢ်မုၢ်ခီန့ၣ် နမ့ၢ်နီၣ်နသးန့ၣ်နီၤ တလိၣ်ဂဲၤထၢၣ်ဘၣ် အိၣ်ဃိကဒိ တုၤလၢနမ့ၢ်တူၢ်ဘၣ်ဒ်သိး အဟဲတွံၢ်လီၤနယၣ် အဟဲတွံၢ်လီၤနနံၣ်နဆ့န့ၣ်နီၤ နဂဲၤထၢၣ်ရူၢ်ဒီး နကိးပသူထီၣ်. ဖ ဖဲန့ၣ်ခါန့ၣ် ယဲဒၣ်န့ၣ် ယကအိၣ်ခိးလၢဒၢးကီၢ်လၤဒ့န့ၣ်လီၤနီၤ. ဖဲန့ၣ်ခါန့ၣ်ဒီး မ့ၢ်ကဲန့ၣ် နကလဲၤအိၣ်ခိးပလီၢ်တီၤလီၤ. ဒီးယကအိၣ်ဖဲဒၢးကီၢ်လၤဒ့ဧါ, ဒီးနအိၣ်ကီၢ်လၤဒ့ အမ့ၢ်ဟဲတထံၣ်နၤဧါ. အထံၣ်ယၤတန့ၢ်ဘၣ်, မ့ၢ်ဘၣ်တဲတတီယၤနာ်ဂ့ၢ် ယအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤက့လီၤ. နီၢ်ပစီၤဖီ, တၢ်မုၢ်ဟီဒုတလိၣ်တဲပျဲးဘၣ်နီတဂၤဘၣ်. တၢ်တခါအံၤန့ၣ် ကဘၣ်မ့ၢ်နၤလၢယၤခံဂၤသ့ၣ်ညါလီၤ. ဖဲန့ၣ်ခါန့ၣ်ဒီး တၢ်ပှဲၤဝဲန့ၣ်တဲဝဲဒၣ်နီၢ်ပစီၤဖီယဲန့ၣ်ဘျီဒီး နီၢ်ပစီၤဖီန့ၣ် လံာ်ထီၣ်ဝဲဒၣ်လုၢ်တဘိန့ၣ်ဘျီဒီး တုၤလၢမုၢ်ဟါဘျီဒီး ပှၤသဝီဖိသ့ၣ်တဖၣ်န့ၣ်ကဲနီၤ, တဟါညါအံၤဒုး သုအိၣ်လၢသုကစၢ်ဒၢးန့ၣ်, တုၤလၢသုမ့ၢ်နီၣ်ထီၣ်သး သုမ့ၢ်နၢ်ဟူတၢ်သီၣ်တၢ်သဲမးဒီး ဟဲဃီၤလၢအဝဲဒၣ်ဖါတံၢ်တခူလၢအဒၢးယါ, သုမ့ၢ်ဟဲအိၣ်ခိးဘၣ်ဆိဖဲကိးဂၤဒဲးန့ၣ်နီၤ ဘၣ်သ့ၣ်သ့ၣ်အဝဲတဟဲလၢၤဘၣ်. တၢ်ဃိသတးန့ၣ် ပကအိၣ်ခိးတဟါညါအံၤလီၤနီၤ. စးထီၣ်ဖဲန့ၣ်ဘျီဒီး တၢ်ပှဲၤဝဲန့ၣ်က့ၤကဒါလၢသီခါဖၠၣ်န့ၣ်နီၤ, ပကတဲမးလၢအချ့ဒီးမုၢ်ဟါလံနီၤ. မုၢ်ဟါတဘျီဃီန့ၣ်နီၤ လၢဖါတံၢ်တခူလၢ်ဒုးနၤ ပှၤတၢ်အံၤတၢ်ပှဲၤဝဲတပၤဒီးအိၣ်ဖဲလဲၣ်နၤ, တၢ်အံၤဒုးပှၤမ့ၢ်ဟဲဒီး အဝဲမ့ၢ်တအိၣ်ဘူးဘၣ်ဒီး ဝဲဘၣ်ယိၣ်ထီၣ်လၢအဖိမုၣ်ဂီၢ်ကဲ တၢ်ဝဲကဲပၢ်တဂၤအဃိသတးန့ၣ်ဒီး ပှၤနၤမၤတဘၣ်ဘၣ်နၤ တုၤလၢမုၢ်နၤယီၤထီၣ် ယီၤထီၣ်ယီၤထီၣ်ဘျီန့ၣ်န့ၣ်နီၤ တဝီပူၤန့ၣ် တၢ်ဘှ့ၣ်တၢ်ဘှီၣ်လၢာ်လံနီၤ လၢဘၣ်န့ၣ် ဖါတံၢ်သ့ၣ်ကိးဒုးဟဲလံ. ဖါတံၢ်သ့ၣ်ကိးဟဲတဘျီဃီန့ၣ်နီၤ ထူကဖၣ်သးကမဲာ်လီၤတၢ်တထံၣ်ခံထံၣ်လီၤဒီး ယီၢ်လီၤဝဲဒၣ်ဟီၣ်ခိၣ်ဖျၢၣ်န့ၣ်ဒိၣ်လီၤဘျီဒီး ပှၤမၤသးဒ်သိးပှၤတဝီဖိပူၤန့ၣ်နီၤ မံဝဲဒၣ်လၢာ်ကၠီပျီနီၤ, ပှၤတမံဘၣ်ဒီးအိၣ်ဝဲဒၣ်ခံဂၤလီၤ. ကဲဝဲဒၣ်တၢ်ပှဲၤဖိဒီး နီၢ်ပစီၤဖီခံဂၤန့ၣ်လီၤနီၤ. မ့မ့ၢ်နီၢ်ပစီၤဖီဒုးမံနီၤဝဲဒၣ်လၢအခါပူၤန့ၣ်နီၤ အိၣ်တတးဝဲလီၤန့ၣ် မၤသးဒ်သိးလၢအဒၢးပူၤန့ၣ်နီၤ တၢ်ဟဲထီၣ်သီၣ်ကရဲ ကရဲ ကရဲလံ ဘၣ်န့ၣ်ဒုး တၢ်ဟဲထီၣ်သီၣ်ကရဲ ကရဲ ကရဲ ကရဲဘျီဒီး တၢ်အုၣ်ထီၣ်အကရဲသီၣ်မးသဲကွၢ် ဖဲန့ၣ်ခါန့ၣ်နီၤ ပှၤဖါတံၢ်သ့ၣ်ကိးကွၢ်လီၤဒုး တဘျီညါဒုးနီၤ ယတၢ်မုၢ်လၢ်ခံထံၣ်တထံၣ်ဒုးကဲထီၣ်လံ. မ့ၢ်ကဲထီၣ်တပှၢ်ကတၢၢ်ဒုး ပှၤဝဲဒုးယစိကမီၤဒုးဆူၣ်ထီၣ်မးဆူၣ်ထီၣ်လီၤနီၤ. ဖဲန့ၣ်ခါန့ၣ် အဝဲဆိကမိၣ်ယဲလီၤန့ၣ်နီၤ မၤသးဒ်သိးအဝဲဟဲဝဲလီၤလၢပှၤခါဧိၤလံနီၤ ဟဲယီၢ်တၢ်သီၣ် တၢ်မၢခီဒုးပှၤတထံၣ်အီၤဘၣ် ဟဲယီၢ်တၢ်သီၣ်ပှၤတထံၣ်အီၤဘၣ်တခါလီၤနီၤ. တစ့ဘျီန့ၣ်နီၤ အဝဲထုးလီၤဝဲဒၣ်နီၢ်ပစီၤဖီအယၣ်လံနီၤ. ထုးလီၤဝဲဒၣ်နီၢ်ပစီၤဖီအယၣ် ထုးလီၤဝဲဒၣ်နီၢ်ပစီၤဖီအယၣ်ဘျီဒီးလၢ အဝဲထီၣ်ကကြၢ်လီၤလၢနီၢ်ပစီၤဖီအလိၤန့ၣ်နီၤ နီၢ်ပစီၤဖီကိးပသူတထံၣ်ဃီန့ၣ်နီၤ ဟးက့ၤဝဲဒၣ် ဖါတံၢ်သ့ၣ်ကိးန့ၣ် ဟဲက့ၤစံၣ်လီၤကဒါလၢဒီးကီၤလၤဒ့ဒီး ဟးက့ၤစံၣ်လီၤလၢဒီးကီၤလၤဒ့ဒီး လၢတၢ်တပလီၢ်သူၣ်ပလီၢ်အသးအပူၤန့ၣ်နီၤ ပျံၤတဘိန့ၣ် ဟဲယူၤဝဲဒၣ်လၢတၢ်ဖးဖီန့ၣ် ဃူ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 လီၤဒီး တၢ်ပံပာ်တအံၣ်ဝဲတၢ်ဒုးတၢ်ကလၤတခါန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး နီၢ်ပစီၤဖီကိးပသူထီၣ်ဘျီန့ၣ်နီၤ အပၢ်အီၣ်ဒီးနီၣ်ထီၣ် အပၢ်နီၣ်ထီၣ်ဘျီဒီး အပၢ်အီၣ်ဒီးကိးပသူထီၣ် အပၢ်အီၣ်ဒီးကိးပသူထီၣ်ဘျီန့ၣ်နီၤ ပှၤဒီတဝီန့ၣ်နီၣ်လီၤသးလၢာ်ကၠီပျီဘျီဒီး ဒ်သိးတၢ်ပှဲၤဖိမၢလီၤဂာ်အီၤ သုမ့ၢ်နၢ်ဟူတၢ်ကိးပသူသီၣ်န့ၣ်ဟဲဃီၤယၤနီၤ. ဖဲန့ၣ်ခါန့ၣ် ပှၤဟဲဝဲဒၣ်ဒီဒူၣ်နၤ ပှၤဟဲဝဲဒၣ်ဒီဒူၣ်လီၤဒီး ပှၤကွၢ်န့ၣ် ပှၤတထံၣ်ဝဲဒၣ်တပှဲၤဖိက့ဘၣ်. ပှၤတထံၣ်တပှဲၤဖိက့ဘၣ်နီၤ ပှၤထံၣ်ဝဲဒၣ်လၢပျံၤတဘိန့ၣ်နီၤ အဝဲအပံပာ်တံၢ်တၢ်တခါနၤ အဝဲဃိးထိၣ်န့ၢ်ပျံၤတခါန့ၣ်လီၤ. အဝဲဃိးထိၣ်န့ၢ်ပျံၤတခါန့ၣ်ဘျီဒုန့ၣ်နီၤ ဖဲန့ၣ်ခါန့ၣ်ဒီး ပှၤတပှဲၤဖိဟဲပၢၢ်ထီၣ်လံနီၤ ပှၤဒီတဝီန့ၣ်ဟဲတုၤဘျီ တပှဲၤဖိဒီးပၢၢ်ထီၣ် မ့ၢ်ဝံၤလီၤဒီးနီၢ်ပစီၤဖီဒီးအပၢ်နာ်ဂ့ၤနီၤ ဟဲက့ၤလီၤလၢ ဒီးကလၤဒဲလီၤ ပှၤဝဲတံၢ်ဂၤ ပှၤကွၢ်ဖှိၣ်ဝဲဒၣ် ပျံၤတဘိန့ၣ်ဖဲအတၢ်ပံပာ်တအံၣ်ဝဲဒၣ် တၢ်ဒုးတၢ်ကလၤတခါန့ၣ်နီၤ ပျံၤတဘိန့ၣ်လၢမုၢ်နၤဟီဒီး အတၢ်ကပီၤထီၣ်က့လီၤနၤဧၢ. အဃိသတးန့ၣ် တကၠိလီၤန့ၣ်နီၤ တပှဲၤဖိဟဲဃီၤလံနီၤ. တပှဲၤဖိဟဲဃီၤဘျီဒီး တပှဲၤဖိတဲဝဲဒၣ် တဂၤကၠံ ဖါတံၢ်သ့ၣ်ကိးဧၢနီၤ, နဲဒၣ်န့ၣ် နစိကမီၤဒုးဖးဒိၣ်ညါနၤ, ကခါအံၤန့ၣ် ပျံၤဒုးဖီၣ်စၢဃာ်နၤချုးလံ. ပျံၤတဘိန့ၣ် တမ့ၢ်ပျံၤကလီကလၤဘၣ်နီၤ, ပျံၤလၢကနီၤ လၢအအိၣ်ခိးဝဲဒၣ်ထူကတံၤစ့ကတံၤ ပလူအကစီၤပၤဟ့ၣ်လီၤယၤညါနီၤ, ပျံၤတဘိန့ၣ် တမံၤဂ့ၤတမံၤဂ့ၤ တမ့ၢ်လၢနကပူၤဖျဲးလၢၤဘၣ်. ခဲခါအံၤန့ၣ် နကပာ်ဖျါထီၣ်နက့ၢ်နဂီၤ မ့ၢ်နကစဲးအိၣ်ဖဲဖဲန့ၣ်လဲၣ်နၤ. ပှၢ်နၤ အဝဲဒုးတအဲၣ်ဒိးပာ်ဖျါထီၣ်အဂ့ၢ်အကျိၤဘၣ်နၤ, အဝဲဂဲၤပျုၢ်လဲၤလိာ် တပာ်ဖျါထီၣ်အက့ၢ်အဂီၤဘၣ်. အဝဲဂဲၤပျုၢ်လဲၤလိာ် ပျံၤတဘိန့ၣ်ဒုး ထုးဃ့ၢ်ဂၤအီၤဒီး အဝဲဃိကူနံၤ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 ဖဲတၢ်လီၢ်တီၤန့ၣ်, ပှၤတဝီဖိဒုးဝဲတံၢ်ဂၤဝးဆှးလီၤနၤဝဲန့ၣ်ဒုး ကဲ ဖါတံၢ်သ့ၣ်ကိး ယၤတပှဲၤဖိလၢအိၣ်ဖျဲၣ်လီၤစိကမီၤဒုး ကတဲလီၤနၤတဘျီလီၤနၤဝဲဒုး, တမံၤဂ့ၤတမံၤ နမ့ၢ်တပာ်ဖျါထီၣ်နဂ့ၢ်နကျိၤဘၣ်ဒုး ယကဘၣ်ထုးထီၣ်မၤနၤလၢ အဝဲဒၣ်ကနီၣ်ယိၤသံနီၣ်ယိၤမူတဘိဃီလၢ ယမိၢ်ဟ့ၣ်လီၤယၤပသံး ယဖျီၣ်ထီၣ်ဝဲဒၣ်လၢအတီၤလိၤတဘိအံၤလီၤနၤ. ပှၤဖဲန့ၣ်ခါန့ၣ်နၤ မ့မ့ၢ်လၢ အဝဲဒၣ်ဖါတံၢ်သ့ၣ်ကိးဒုး တပာ်ဖျါထီၣ်အက့ၢ်အဂီၤဒံးဘၣ်နၤ, တၢ်တၢ်ဟိဘျီန့ၣ်နီၤ အကလုၢ်သီၣ်ထီၣ် တပှဲၤဖိ, နမ့ၢ်ပာ်လီၤသးလၢနစိနကမီၤဂ့ၤန့ၣ်, မၢနပျံၤတဘိအံၤဃဲလီၤက့ၤယၤ, ယကယါလၢနၤတခီတဂၤထံၣ်. မ့ၢ်ဘၣ်တဲတတီနစိကမီၤဖးဆူညါ, ယမ့ၢ်မၢလၢပျံၤတဘိ ယပျၢ်က့ၤနၤနာ်ဂ့ၤဂ့ၤနီၤ, တမ့ၢ်လၢနမၤယၤကနၢၤဘၣ် တဲနၤ, တၢ်မုၢ်ခီဒီး နမ့ၢ်အဲၣ်ဒိးဂုာ်ကျဲးစၢးထီဒါလိာ်သးလၢယၤတပှၢ်တၢၢ်ဒုးနီၤ, နပာ်ဖျါထီၣ်နက့ၢ်နဂီၤ, ယတပာ်ဖျါထီၣ်ယက့ၢ်ယဂီၤဘၣ်. နမ့ၢ်တပာ်ဖျါထီၣ်နက့ၢ်နဂီၤဘၣ်ဒုးနီၤ, ယကဘၣ်ထုးထီၣ်သိဝဲဒၣ်ယနီၣ်ယိၤသံ နီၣ်ယိၤမူတဘိအံၤလီၤနီၤ. ဖဲန့ၣ်ခါန့ၣ် တၢ်ပှဲၤဝဲကွံာ်ထီၣ်ဝဲဒၣ်အနီၣ်ယိၤသံ နီၣ်ယိၤမူထီၣ်ဒီး တၢ်ယူၤထီၣ်လၢတၢ်ဖးဖီဘျီန့ၣ်နီၤ, ဟဲက့ၤလီၤလိၤလိၤဒီး ဟီၣ်ခိၣ်ဖျၢၣ်ထီၣ်ဒီးလဲၤဂီၤဝဲဒၣ်လၢ ပျံၤကိးဖီၣ်စၢဃာ်တၢ်ကလၤတခါန့ၣ်အိၣ်ဘျီန့ၣ်နီၤ, အဝဲတၢ်အီၣ်ညါ ပီ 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 နီၣ်ယိၤသံနီၣ်ယိၤမူတၢ်အီၣ် ပီ ပီနီၤ, တီၢ်ဝဲဒၣ်လၢနီၣ်ယိၤမူတပၤလီၤ, တီၢ်သံဝဲဒၣ်ဒံးဘၣ်မး. တၢ်စ့ဝံၤလီၤဒီး ဖါတံၢ်သ့ၣ်ကိးန့ၣ် ကိးပသူညါအံၤအ့ၣ်ဒီး ဆါရၤလ့နၤ. ဖဲန့ၣ်ခါန့ၣ် တပှဲၤဝဲတဲဝဲဒၣ်, ဒီးအမ့ၢ်ဆါဘၣ်နၤဒီး ပာ်ဖျါထီၣ်နက့ၢ်နဂီၤသု. ပှၤအဝဲတပာ်ဖျါဒံးဘၣ်နၤ. ဖဲန့ၣ်ခါန့ၣ်နီၤ အဝဲတပာ်ဖျါတပာ်ဖျါလီၤန့ၣ်နီၤ, တပှဲၤဖိန့ၣ်တဲထီၣ်ဝဲဒၣ် ကဲပျံၤ, ထုးဃံးထီၣ်မ့ၢ်ဃံး တုၤလၢအဃိးတန့ၢ်လၢၤဘၣ်. ကဲ နီၣ်က့ၢ်နီၣ်ယိၤသံနီၣ်ယိၤမူ တီၢ်တုၤလၢအဝဲကိးတကဲလၢၤဘၣ်န့ၣ်. ဖဲန့ၣ်ခါန့ၣ်နီၤ အဝဲတပာ်ဖျါထီၣ်အက့ၢ်အဂီၤတမဲာ်မးဘၣ်န့ၣ်နီၤ, ပျံၤအီၣ်ခီထုးဃံး, နီၣ်က့ၢ်နီၣ်ယိၤသံနီၣ်ယိၤမူအီၣ်ဒီးတီၢ်လဲၤလိာ်ယၤ, တၢ်ယၤညါ ပီမ့ၢ်ပီ, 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 တီၢ်တီၢ်တီၢ်တၢ်စဲးဖိဘျီန့ၣ်ဒီး ပှၤက့ၢ်ဂီၤဖျါထီၣ်ယ့ၢ်လီၤနၤ. အက့ၢ်အဂီၤဖျါထီၣ်တထံၣ်ဃီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ကိးမးသၢ ဟၢ ဖါတံၢ်သ့ၣ်ကိး, ဟၢ ဖါတံၢ်သ့ၣ်ကိး, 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 လီၢ်ခၢၣ်နၤအံၤ ဖါတံၢ်သ့ၣ်ကိးလီၤမုၢ်. ကွၢ်လၢခိၣ်ကွၢ်လၢခံ ကွၢ်လၢခိၣ်ကွၢ်လၢခံ ကွၢ်လၢကပၤန့ၣ် ဖါတံၢ်သ့ၣ်ကိးလီၤ. ဟ့အ့ဒီး နကဲမၤပှၤတဝီဖိဖဲအံၤဒီး နမၤအၢမၤသီတၢ်နသးတိၤ, မ့ၢ်ဘၣ်တဲနၤတတီၤဒံး နီၢ်ဘှ့ၣ်ဖီန့ၣ်ဒီး ကလိၤဝဲဒၣ်လၢနဖိဒိၣ်လၢနဖိမုၣ်တဂၤဒံး နမၤကဲန့ၣ်နသးတိၤ. မ့ၢ်ကွၢ်လၢသးဒ်ဘိၣ်သးမၤသံနၤခဲခါလီၤနၤ. ပှၤတဝီဖိသ့ၣ်တဖၣ်န့ၣ် ပှၤရၤထုးထီၣ်ဃဲၤထုးထီၣ်ကွၢ်မိၣ်သးကျီသံဝဲလံ. ဖဲန့ၣ်ခါန့ၣ်နီၤ အဝဲဒၣ် တပှဲၤဖိန့ၣ်တဲထီၣ်ဝဲဒၣ်, သုတလိၣ်မၤဘၣ်, သုတလိၣ်မၤဘၣ်. ဒ်သိးအတၢ်အၢတၢ်သီအိၣ်ဝဲဒၣ်အသိးန့ၣ် တၢ်ဟဲကိးလီၤ. သုမ့ၢ်တနာ်ဘၣ် သုအိၣ်ခိးကွၢ်တကၠိၢ်ဖိ, တၢ်မုၢ်ခီဒီး တချုးလၢယပျၢ်အီၤဘၣ်ဒီး အဝဲကဘၣ်မၤဟးဂီၤက့ၤအတၢ်ကူၣ်ပီညါလၢအိၣ်လီၤအီၤသ့ၣ်တဖၣ်အံၤလီၤ. မ့ၢ်တမၤဟးဂီၤဘၣ်ဒီး လိဝဲယပျၢ်အီၤတသ့ဘၣ်. ပှၤနၤဖဲန့ၣ်ခါန့ၣ်နီၤ ဖါတံၢ်သ့ၣ်ကိးဒီးတဲဝဲဒၣ်တပှဲၤဖိန့ၣ် တမံၤဂ့ၤတမံၤန့ၣ် တချုးလၢနအဲၣ်ဒိးမၤသံအီၤန့ၣ် ယအဲၣ်ဒိးပြၢတၢ်ကူၣ်ပီညါလၢနၤဒံးနၤ. ဖဲန့ၣ်ခါန့ၣ်ဒီး တပှဲၤဖိဒီးကွၢ်ဝဲဒၣ်တၢ်ခွဲးတၢ်ယာ်နုာ်လီၤလၢအကျီဝံၤလံ, ဒီးလိၣ်ဝဲလဲၣ် နမ့ၢ်အဲၣ်ဒိးစါဒုစါယါနၤ, ဒီးမ့ၢ်ယဲန့ၣ်ဃဲၣ်လီၤက့ၤန့ၢ်ယၤပျံၤသု. ဖဲန့ၣ်ခါန့ၣ်နီၤ တပှဲၤဖိန့ၣ်တဲဝဲဒၣ် ကဲ နီၣ်ယိၤသံနီၣ်ယိၤမူနီၤ, ကဲထီၣ်က့ၤနၤလၢ ပယိၤတဘိန့ၣ်တထံၣ်အီၤ, မ့မ့ၢ်ပျံၤတဘိန့ၣ် ဃဲၣ်လီၤက့ၤနသး ဟးက့ၤလၢယအိၣ်နီၤ. ဖဲန့ၣ်ခါန့ၣ်နီၤ နီၣ်ယိၤသံနီၣ်ယိၤမူတဘိန့ၣ် ကဲထီၣ်ဝဲဒၣ်လၢပယိၤတဘိဘျီန့ၣ်နီၤ အတၢ်ယူၤဝ့ၢ်ဝီၤဝဲဒၣ်ဖဲပှၤစံၣ်ခိၣ်ဒီန့ၣ်လီၤနီၤ. မ့ၢ်ဝံၤဘျီန့ၣ်နီၤ ပျံၤတဘိန့ၣ်ဃဲၣ်လီၤသးတထံၣ်ဃီန့ၣ်နီၤ ဖါတံၢ်သ့ၣ်ကိးန့ၣ်နီၤ ပှၤဆိထီၣ်စုဆိထီၣ်ခီၣ် တၢ်တဘျဲစုတဘျဲခိၣ်ဘၣ် မိၣ်သးဟဲစါကွၢ်လၢယၤ. ဖဲန့ၣ်ခါန့ၣ်နီၤ ဖါတံၢ်သ့ၣ်ကိးန့ၣ် ထုးထီၣ်ဝဲဒၣ်လၢအထၢၣ်ပူၤန့ၣ်ဒ်သိး လၢၢ်တဖျၢၣ် နဲသိးဝဲဒၣ် သဲးသၣ်သံသိဒီတဖျၢၣ်ဖျၢၣ်ယဲန့ၣ်မးနီၤ. ဖဲန့ၣ်ခါန့ၣ် အဝဲအူလီၤတၢ်အူတၢ်ဖီတထံၣ်ဃီန့ၣ်နီၤ အဝဲကွံာ်ဃီၤဝဲဒၣ်လၢတပှဲၤဖိအိၣ်န့ၣ်နီၤ. ကွံာ်ဃီၤဝဲဒၣ်လၢတပှဲၤဖိအိၣ်ဘၣ်ဆၣ်နာ်က့နီၤ တပှဲၤဖိကြီထီၣ်စုယီၤဒီး တပှဲၤဖိတဲထီၣ်ဝဲဒၣ်အိၣ်ပတုာ် ဖဲန့ၣ်ခါန့ၣ်နီၤ လၢၢ်ဖဲဖါတံၢ်သ့ၣ်ကိးကွံာ်ဃီၤတဖျၢၣ်န့ၣ် အတၢ်ပတုာ်မးသစြီယဲလီၤနၤ. အတၢ်ပတုာ်မးသစြီ ဖဲန့ၣ်ခါန့ၣ်မးဒီး အဝဲမၤဒီးလၢသီတဖျၢၣ်ဒီး ထုးဒီးလၢၢ်လၢသီတဖျၢၣ်ဒီး အူလီၤတၢ်အူတၢ်ဖီဒီး ကွံာ်လီၤဒီး တပှဲၤဖိန့ၣ်ကြီထီၣ်စုဒီး တၢ်အိၣ်ပတုာ်ဒီး ပှၤဝဲမၤဝဲဒၣ်တမျိုးဝံၤတမျိုး တမျိုးဝံၤတမျိုး တမျိုးဝံၤတမျိုး တမျိုးဝံၤတမျိုးနၤဧၢ. လၢခံကတၢၢ်တမျိုးလီၤန့ၣ်နီၤ အဝဲထုးထီၣ်ဒီးဝဲဒၣ် ပှၤမၤသးဒ်သိးလၢ မ့ၣ်အူအပလုၢ်လၢအသူတခါနၤဧၢ. အတၢ်သူသူတလိၣ်ဒီး အဝဲကွံာ်ဃီၤဝဲဒၣ်ဃီ ကျးဘၣ်ဃီန့ၣ်ဒီး ပှၤဟဲဃီၤလၢတပှဲၤဖိအိၣ်ဒီး ပျါန့ၣ်နီၤ တပှဲၤဖိထုးထီၣ်ဝဲဒၣ်တၢ်အူတမျိုးက့လီၤနၤ. ဘုးလီၤလၢထၢၣ်ပူၤန့ၣ်နီၤ ဟဲထီၣ်ဝဲဒၣ်လၢသ့ၣ်လၣ်တဘ့ၣ် အူလီၤဝဲဒၣ်စွံယီၤန့ၣ် ပှၤတၢ်ကဲထီၣ်လၢချၢၣ်လၣ်ဘျီန့ၣ်နီၤ မ့ၣ်အူပလုၢ်အသူသူဖဲကဟဲဖဲတပှဲၤဖိအိၣ်တခါန့ၣ်နီၤ ဘၣ်တၢ်တြီတ့ၢ်ဝဲဒၣ်ဆွံ တၢ်ဘိၣ်တ့ၢ်ဘျီဒီး တၢ်က့ၤကွံာ်ကဒါလၢ တပှဲၤဖိမၤကဒါဝံၤဒီးအစုဘျီဒီး တၢ်က့ၤယူၤကဒါလၢ ဖါတံၢ်သ့ၣ်ကိးအိၣ်လီၤဒီး ဘၣ်ကဒါကစၢ်သးနါပှၢ်န့ၣ် ပၠီ လီၤထံးခံပၢ်န့ၣ် ထးခိၣ်သွံၣ်လီၤညီဒီး ဖဲန့ၣ်ခါန့ၣ်မးဒီး တပှဲၤဖိန့ၣ်တဲဝဲဒၣ် တဂၤယံၤဖါတံၢ်သ့ၣ်ကိး, ယၤဒီး ယတအဲၣ်ဒိးမၤသံနၤဘၣ်နီၤ, တမံၤဂ့ၤတမံၤဒီး တမီၣ်အံၤဘျီဒီး ကြၢးလၢနကစၢ်ဘၣ်သ့ၣ်ညါလီၤနသးလံမးနၤ. ဖဲန့ၣ်ခါန့ၣ်မးဒီး ဖါတံၢ်သ့ၣ်ကိးန့ၣ်မၤတၢ်တဘၣ်နီတမံၤလၢၤဒီး မၤတၢ်တဘၣ်နီတမံၤလၢၤဘၣ်ဘျီဒ်န့ၣ်နီၤ ကဲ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  အဝဲဒၣ်နီၢ်ယိၤသ့နီၢ်ယိၤမူ ဟးက့ၤလီၤဂ့ၤတထံၣ်နီၤ. ဒ်သိးဖဲမုၢ်ဂ့ၤန့ၣ်နီၤ နီၢ်ယိၤသ့နီၢ်ယိၤမူကဲထီၣ်ဝဲဒၣ်လၢပယိၤယါ ဆိကမိၣ်ဝဲဒၣ်လၢအတၢ်မ့ၢ်စံၣ်ဒီးကဝၢ်လီၤဘံဝဲဒၣ်ယဲန့ၣ်မး. အဃိသတးန့ၣ်ဒီးတုၤလၢဖါတံၢ်သ့ၣ်ကိးန့ၣ်နီၤ လီၤဃံၣ်ထံးခံထးခိၣ်သွံၣ်လီၤဘျီဒီး သ့ၣ်ညါဝဲဒၣ်လၢမၤတပ့ၢ်လၢၤဘၣ်လီၤန့ၣ်နီၤ တကွဲဖိကိးက့ၤဝဲဒၣ်အနီၢ်က့န့ၣ်လီၤ. တပွဲဖိကိးက့ၤဝဲနီၢ်က့လီၤဒီး နီၢ်က့ဟးက့ၤကဲထီၣ်နီၢ်ယိၤသ့နီၢ်ယိၤမူလီၤန့ၣ်နီၤ တပွဲဖိဟံးလီၤဒီး တပွဲဖိစိာ်အီၤလၢယီၢ်ဒ့လိၤဃဲ မ့မ့ၢ်လၢပျံၤတဘိန့ၣ်အီၤဒီး ဟဲက့ၤလီၤန့ၣ်နီၤ တပွဲဖိပံပာ်လီၤဒီး တပွဲဖိပာ်ထီၣ်ဖဲနီၢ်က့တဘိန့ၣ်လိၤဒီးဃဲ တကၠိဘျီန့ၣ်နီၤ တပွဲဖိတဲဝဲဒၣ် ကဲ ဖါတံၢ်သ့ၣ်ကိး ကယဲၢ်တၢ်ကူၣ်ပီညါလၢအိၣ်လၢနၤသ့ၣ်တဖၣ်န့ၣ် နကဘၣ်ဟ့ၣ်လီၤက့ၤယၤခဲလၢာ်လီၤ. နမ့ၢ်တဟ့ၣ်လီၤယၤခဲလၢာ်ဘၣ်ဒီး နၤဒုးနဒွးဘၣ်. ပှၤနမၤတသ့မၤတဘၣ်ဘၣ်ဒီး တၢ်အဝဲသ့ၣ်ညါဝဲဒၣ်လၢ အဒုးဝဲတနၢၤလၢၤဘၣ်ဘျီဒီး ဒီးယကဟ့ၣ်လီၤနၤလီၤ ယကဘၣ်မၤကကလဲၣ်နၤ. အဝဲတဲထီၣ်ဝဲဒၣ်တပွဲဖိဒ်န့ၣ်ဘျီဒီး တပွဲဖိန့ၣ်နီၤ ဖီၣ်လီၤဝဲဒၣ်အခိၣ်သၣ်ဃံတထံၣ် ဘျီဒီးအူလီၤလၢတၢ်အူတၢ်ဖီတစဲးတမှဲးဘျီန့ၣ်နီၤ တစ့ဘျီန့ၣ်နီၤ ဖါတံၢ်သ့ၣ်ကိးန့ၣ်ဘှီးလီၤလံနီၤ တၢ်ဘှီးလီၤဟဲလီၤမးလၢ အဝဲဒၣ်အသွံၣ်လၢအသူလဲလဲန့ၣ် ဟဲလီၤလၢအသူလဲလဲသ့ၣ်တဖၣ်န့ၣ်နီၤ တုၤလၢအဟဲလီၤတုၤလၢဟီၣ်ခိၣ်ဘ့ၣ်ခိၣ်ဘျီန့ၣ်နီၤ အတၢ်စံၣ်နုာ်တဘျီဃီလၢဟီၣ်ခိၣ်အကိာ်တဘျီဃီန့ၣ်လီၤ. တစ့ဘျီန့ၣ်နီၤ အဝဲလီၤကၢ်လီၤကၢ်လီၤကၢ်လီၤဒီး အဝဲဆ့ၣ်နီၤမးမးတကျၢၤလၢၤဘၣ် ဖါတံၢ်သ့ၣ်ကိးန့ၣ် တကၠိဘျီဒီးကဲ တပွဲဖိတဲဝဲဒၣ် တဝီသးပှၢ်ဧၢ အိၣ်တီၢ်အံၤလၢနစုပူၤလီၤနီၤ ပှၤတဂၤအံၤန့ၣ် သုဖီၣ်စၢတံၢ်ဃာ်မ့ၢ်ဃ့ၢ် တၢ်တနၤညါ ဘၣ်ဃးလၢအကၠိကမီၤဒုးတအိၣ်နီတမံၤမံၤလၢၤဘၣ်. တမံၤဂ့ၤတမံၤဂ့ၤဒုး ခဲမုၢ်ဆ့ၣ်န့ၣ်နီၤ ပှၤကဟဲလၢသုတဝီတဂၤ, ပှၤလၢအဟဲလၢသုတဝီတဂၤန့ၣ်နီၤ အဝဲဒၣ်ကဟဲကိးန့ၢ်ဝဲဒၣ်ဖါတံၢ်သ့ၣ်ကိးန့ၣ်လီၤ. ကဲနၤ ပှၤတဝီဖိသ့ၣ်ဧၢ, တမံၤဂ့ၤတမံၤဂ့ၤဒုး တၢ်ကီတၢ်ခဲလၢလီၤဘၣ်သုတဝီတဖျၢၣ်ဒုးနီၤ ယမၤစၢၤသုဝံၤလံနီၤ. အဃိသတးန့ၣ်ဒီး သုတဝီပူၤသ့ၣ်တဖၣ်အံၤ သုတဘၣ်ပျံၤဘၣ်ဖုးတၢ်တီၢ်နီတမံၤမံၤလၢၤဘၣ်. ဒ်သိးလၢခဲမုၢ်ဆ့ၣ်နီၤ ပှၤလၢကဟဲကိးန့ၢ်ဝဲဒၣ်ဖါတံၢ်သ့ၣ်ကိးတဂၤမ့ၢ်ဟဲန့ၣ် တဲအီၤလၢတပှဲၤဖိ မၢပဟ့ၣ်လီၤနၤပှၤတဂၤအံၤ မ့ၢ်ဝံၤလီၤန့ၣ်နီၤ အဝဲသ့ၣ်န့ၣ် ပှၤလၢကဟဲကိးဝဲဒၣ်ဖါတံၢ်သ့ၣ်ကိးတဂၤန့ၣ် ကဟ့ၣ်လီၤသုဘၣ်ဃးဒီးကသံၣ်ကသီနီၤ, ဘၣ်ဃးဒ်သိးဒီးပကၠီၣ်ဖိမနၤဖိသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဝဲဒၣ်ဖါတံၢ်တခူလၢ်န့ၣ် တဲဝဲဒၣ်တပှဲၤဖိန့ၣ်, တပှဲၤဖိဧၢ, တၢ်ဘျုးဖးဒိၣ်လၢနမၤစၢၤပၢၤကဲကဲန့ၣ်, တမံၤဂ့ၤတမံၤဂ့ၤဒီး အဝဲတဟါညါအံၤဒီး အိၣ်တီၢ်ဖဲဒၢးသ့ၣ် မံဖဲဖဲသ့ၣ်နီၤ, အဝဲဒၣ်ခဲမုၢ်ဆ့ၣ်မးဒီး အဝဲဒၣ်ပကဖီဒိးအီၣ်နၤစိလၢ နအီၣ်သဲးသးလိာ်ဝံၣ်ဝံၣ်တကပၤဖိခံကပၤဖိယါနီၤ. ဖဲန့ၣ်ခါန့ၣ် တပှဲၤဖိတဲထီၣ်ဝဲဒၣ် ယၤဒုးယတၢ်လဲၤတၢ်က့ၤအိၣ်ဒံးနၤ, တမံၤဂ့ၤတမံၤဒီး သုမ့ၢ်အဲၣ်ဒိးစံးဘျုးစံးဖှိၣ်ယၤန့ၣ်နီၤ, ခဲမုၢ်ဆ့ၣ်မး ပှၤလၢကဟဲကိးန့ၢ်ဝဲဒၣ် ဖါတံၢ်သ့ၣ်ကိးတဂၤန့ၣ်နီၤ နသုဟ့ၣ်လီၤ နသုမၤဘူၣ်အီၤန့ၢ်ခဲလၢာ်လီၤ. ပှၤတဂၤန့ၣ် အကဲဝဲဒၣ်ယပျဲၢ်န့ၣ်လီၤနၤ. ပှၢ်နၤ ဖဲန့ၣ်ခါန့ၣ်ဒီး တပှဲၤဖိတဲဝဲဒၣ်ပှၤတဝီဖိသ့ၣ် ကဲကဲကဲ တပှဲၤဖိဒုးကက့ၤထီၣ်လၢ အဝဲဒၣ် သီခါဖၠၣ်လီၤနီၤ. တဘျီဒီးတပှဲၤဖိက့ၤဝဲဒၣ်လၢသီခါဖၠၣ်န့ၣ်, တပှဲၤဖိက့ၤတုၤလၢသီခါဖၠၣ်ဘျီဒုးန့ၣ် တပှဲၤဖိကလဲၤဆ့ၣ်နီၤကဒါဒီးလၢဃိၣ်ခီၣ်ထံးဘျီဒီး လဲၤအါထိးဒီးဝဲဒၣ်န့ၣ်လီၤနီၤ. ပှၢ်နၤ ပှ့ၤဒီးဖဲန့ၣ်တနံၤနီၤ လၢခဲဂီၤခီန့ၣ်, လၢဂီၤခီမုၢ်ထူၣ်ပှၢ်လံကံဘျီန့ၣ်နီၤ ပှၤဖုပှၢ်ဟဲဝဲဒၣ်တဂၤလီၤနီၤ. ခိၣ်သၣ်ခံန့ၣ် ဘိၣ်ဝဲဒၣ်ဒီးခိၣ်ဖၢၣ်တဘ့ၣ် ဒီးအဝဲဒၣ်တၢ်ကူတၢ်ကၤလၢဝါဝါတစိၢ်နၤ, အဝဲအကၤထီၣ်ဒီး အကၤဝဲဒၣ်ဒီးဝါ အကူဝဲဒၣ်ဒီးဝါလီၤနီၤ. ဒီးထၢၣ်လၢကပၤတဖျၢၣ် ကိာ်ဘိလိၤဒီးဖဲမီၢ်သံတဘိဝဲန့ၣ်, လၢမုၢ်ထူၣ်လံကံ 12 နၣ်ရံၣ်န့ၣ်နီၤ ဟဲဝဲလီၤဝဲဒၣ်လၢတဝီပူၤန့ၣ်လီၤနီၤ. ဟဲဝဲလီၤတဝီပူၤဘျီဒ်န့ၣ်ဒီး ပှၢ်လဲၤဝဲဒၣ်လၢတဝီသးပှၢ်အဒၢးတထံၣ်ဃီန့ၣ်လီၤနၤ. ဖဲတဝီသးပှၢ်န့ၣ်ထံၣ်ဝဲဒၣ် တၢ်ဖုပှၢ်တဂၤဟဲဒုး ကဘၣ်မ့ၢ်ဖဲမနၤဂ့ၤ တပှဲၤဖိတဲဝဲဒၣ်ပှၤတဂၤန့ၣ်လီၤနၤ. ဖဲန့ၣ်ခါန့ၣ်မးဒီး ပှၢ်တဝီသးပှၢ်န့ၣ်တဲဝဲဒၣ် ကဲနၤ ဒိၣ်ဖုဧၢ, နဲဒၣ်ဒီး နဟဲဖဲဖဲအံၤန့ၣ်နီၤ မ့ၢ်တပှဲၤဖိတဂၤန့ၣ်မၢနဟဲဟီဧါနၤ. ဖဲန့ၣ်ခါန့ၣ်ဒီး သရၣ်တဂၤန့ၣ်တဲထီၣ်ဝဲဒၣ် ယၤဒ်မ့ၢ်ဘၣ်တဲတီတီဒီး တပှဲၤဖိတပၢ်န့ၣ်မၢလီၤယၤအံၤလီၤနီၤ. ယမံမနၤဂ့ၤန့ၣ်နီၤ အဝဲဟဲတဲဒၣ်လၢယၤလၢတၢ်မံမီၢ်ပူၤ, တၢ်ဃိသးန့ၣ်ဒီး အဝဲမၢယဟဲဝဲဒၣ်လၢတဝီချၢၣ်ဃဲးတဖျၢၣ်ဒီး ယဟဲဝဲဒၣ်န့ၣ်လီၤနီၤ. ဒီးမ့ၢ်ကဲန့ၣ်ဒီး နၤန့ၣ်နပှၤကိးစ့ၢ်ကီးနမံၤယကလဲၣ်နၤ. ယၤဒုး ယမ့ၢ်ဘၣ်တဲတီတီန့ၣ် လၢညါန့ၣ် ယကဲဝဲဒၣ်တပှဲၤဖိအပျဲၢ်တဂၤမး. တၢ်ဃိသးန့ၣ်ဒီး ယဟးပိာ်ခံညါဖးယံာ်ညါ, အဝဲမၤလိယၤ ဘၣ်အါထိးအါထးသ့ၣ်မနုၤအမျိုးဒီးအမျိုးနီၤ. ဒ်သိးယသးကဂၢၢ်သ့ၣ်မနုၤ အဝဲမၤလိယၤလၢ ဘၣ်ကွၢ်လီၤထံလၢတဘ့ၣ်ပူၤတဖျၢၣ်န့ၣ်ပူၤန့ၣ်နီၤ. ဒ်သိးထံမ့ၢ်ဂၢၢ်ထီၣ်န့ၣ် ဘၣ်မၤမနုၤဒုမနုၤဒုတုၤလၢယသ့ထီၣ်ယကနးနးဘျီန့ၣ်နီၤ အဝဲဟးသဒၣ်ယၤန့ၣ်လီၤ. တၢ်ဃိသးန့ၣ်ဒီးလၢတၢ်တပလီၢ်သူၣ်ပလီၢ်သးအပူၤဒီး ဖဲမနၤန့ၣ်ဒီး ယမံဒီးအဝဲဟဲတဲယၤလၢတၢ်မံမီၢ်ပူၤ မၢယဟဲလၢတဝီတဖျၢၣ်အံၤ, မၢယဟဲကိးန့ၢ်ပှၤတဂၤန့ၣ် အဃိသးန့ၣ်ဒီး ယဟဲမး တၢ်တနံၤညါအံၤ ပှၤကိးယမံၤဒုး ဖါတံၢ်အီၤ ဖါတံၢ်အီၤန့ၣ်လီၤနီၤ. တၢ်လၢဖါတံၢ်အီၤဒုနီၤ ပှၤမ့ၢ်ကနၣ်ဘၣ်ဒ်သိးလၢအကူၣ်တၢခံသၢ တၢ်သ့ၣ်တဖၣ်န့ၣ်ဒုး ဖါတံၢ်အီၤပာ်ဘျုးကုာ်ညါဒ်နီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ သုမ့ၢ်တကနၣ်ဘၣ်ဒံးဘၣ်ဒီး လဲၤကနၣ်လၢန့ၣ်ယါ. ဖဲန့ၣ်ခါန့ၣ်နီၤ တဝီသးပှၢ်တဲဝဲဒၣ် တချုးတပှဲၤဖိ က့ၤထီၣ်လၢဖၠၣ်ဘၣ်ဒုးမနၤန့ၣ် အဝဲတဲဝဲဒၣ်လၢ နမ့ၢ်ဟဲတုၤဖဲဖဲန့ၣ်နီၤ နကဘၣ်ဟ့ၣ်လီၤပဒီးပကၠီၣ်တဂၤတဘိတဂၤတဘိအဃိသတးန့ၣ်ဒီး ဒ်သိးဝဲဒၣ်ကပူၤဖျဲးဒီးတၢ်ဝံတၢ်နါလၢကဒၢးနၤအဂီၢ် ဒ်သိးပှၤလၢကမၤလီၤမၢ်နတၢ်ဟူးတၢ်ဂဲၤသ့ၣ်မနၤအဂီၢ်သ့ၣ်တဖၣ်န့ၣ်အဃိသတးန့ၣ်ဒီး အဝဲပအိၣ်ခိးနၤမၢ်နီၤ. တၢ်အိၣ်ဘျီန့ၣ်နီၤ တဝီသးပှၢ်န့ၣ်နီၤ ဒိတကျိၤထီၣ်မိၢ်ဒီဒူၣ်ဘျီန့ၣ်နီၤ ပှၤတဝီဖိဟဲထီၣ်ဝဲဒၣ်ဒီဒူၣ်နၤ. ပှၤတဝီဖိဟဲထီၣ်ဒီဒူၣ်ဘျီဒုန့ၣ်နီၤ ကဲ တဝီသးပှၢ်တဲလီၤဝဲဒၣ် ဒ်သိးဝဲဒၣ်တပှဲၤဖိတဲဝဲဒၣ်မနၤအသိးန့ၣ်နီၤ ကဲဝဲဒၣ်အံၤ ပှၤလၢကဟဲကိးန့ၢ်ဝဲဒၣ်ဖါတံၢ်သ့ၣ်ကိးတဂၤဒုးဟဲတုၤလံနီၤ. အီၤန့ၣ် အဝဲကဲဝဲဒၣ်သရၣ်တဂၤက့လီၤနီၤ. ပှၤကိးဝဲဒၣ်အမံၤလၢဖါတံၢ်အီၤ ဖါတံၢ်အီၤန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဒ်သိးဖါတံၢ်အီၤန့ၣ် ဒ်သိးတပှဲၤဖိမၢလီၤတ့ၢ်အီၤအသိးန့ၣ်နီၤ အဝဲမၤန့ၢ်ဝဲဒၣ်ပကၠီၣ်သ့ၣ်မနၤလၢ ပှၤတဝီဖိသ့ၣ်တဖၣ်န့ၣ်မနၤအဂီၢ်ဝံၤလၢာ်ကၠီပျီဘျီဒုန့ၣ်ဒီး အဝဲကိးထီၣ်က့ၤဝဲဒၣ် ဖါတံၢ်သ့ၣ်ကိးဘျီန့ၣ်နီၤ ကဲနၤ ဝဲဒၣ်ဖါတံၢ်သ့ၣ်ကိးဧၢ, နၤဒုးဒ်သိးနတၢ်ကမၣ်အိၣ်အသိးန့ၣ်နီၤ တပှဲၤဖိမၢယစံၣ်ညီၣ်နၤအဃိသတးန့ၣ်ဒီး ခဲအံၤယဟဲကိးန့ၢ်နၤလီၤနီၤ ပၠးထီၣ်ယခံ. ဖဲန့ၣ်ခါန့ၣ်မးဒီး ဖါတံၢ်သ့ၣ်ကိးန့ၣ်နီၤ ကွၢ်ဃီၤတၢ်လၢပှၤတဝီဖိသ့ၣ်တဖၣ်န့ၣ် အအိၣ်ဘျီဒီးတဲထီၣ်ဝဲဒၣ် ကဲနၤ ဝဲဒၣ်ချၢၣ်ဃဲးတဝီ ပှၤတဝီဖိသ့ၣ်ဧၢနီၤ, တမံၤဂ့ၤတမံၤဂ့ၤနီၤ လၢသုဖၢခိၣ်ဒုးကအၢကသီဒီဒူၣ်ညါ, ခဲခါအံၤဒီးလၢတပှဲၤဖိတဂၤအဃိန့ၣ်နီၤ အဝဲဒၣ်ယပီၢ်ယၢ်လီၤက့ၤယသးလံနီၤ, တမံၤဂ့ၤတမံၤဒီးတၢ်ကမၣ်လၢယမၤတ့ၢ်သ့ၣ်တဖၣ်န့ၣ်ဒုး ယကလဲၤတူၢ်က့ၤဒၣ်ဝဲနီၤ, အဃိသတးန့ၣ်ဒီး တမံၤဂ့ၤတမံၤယတူၢ်တၢ်ကမၣ်မ့ၢ်ဝံၤန့ၣ် ယကဟဲက့ၤကဒါလၢ ယကစၢ်တဝီဒီး ယကကွၢ်ထွဲကဒါ ယကစၢ်တဝီလၢအဂ့ၤအဝါန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် လဲၤဝဲဒၣ်လၢတဝီကတီၢ်ဘျီဒီး လဲၤဆှၢဝဲဒၣ်ဖါတံၢ်အီၤဒီး ဖါတံၢ်သ့ၣ်ကိးခံဂၤန့ၣ် ကွၢ်ထွဲဝဲဒၣ်အခံတုၤလၢအခံတဒၢဘျီဒုန့ၣ်ဒီး ဟဲက့ၤဝဲဒၣ်လၢာ်ကၠီပျီနီၤ, ဟဲက့ၤဝဲဒၣ်လၢာ်ကၠီပျီနီၤ. မ့မ့ၢ်လၢတပှဲၤဖိအီၤဒုန့ၣ်နီၤ တၢ်လဲၤတၢ်က့ၤလၢအကဘၣ်က့ၤဝဲဒၣ်လၢအတဝီဒံးအဃိသတးန့ၣ်ဒီး အဝဲထွဲထီၣ်ခီၣ်တချုးလၢမုၢ်ဝါထီၣ်ဒံးဘၣ်န့ၣ်လံ, အဝဲထွဲထီၣ်ခီၣ်လီၤ အဝဲလဲၤကဒါလၢအကစၢ်တဝီတကပၤလံနီၤ. တၢ်မၤဟီဒုးကက့ၤတုၤလၢအတဝီဒီး အိၣ်ဒံးတစဲးဖိဒံးနီၤ. တၢ်ဃိသတးန့ၣ်ဒီးကဲနၤ တပှဲၤဖိလၢအိၣ်ဖျဲၣ်လီၤပၣ်ဃုာ်ဒီးအစိကမီၤအကူၣ်ခွံဒုနီၤ အကတၢၢ်ဝဲဒၣ်ဖဲဘၣ်အံၤလီၤနီၤ. အိၣ်ခိးက့ၤလၢအကူၣ် 10 နီၤ, အကူၣ် 10 ဒုနီၤ ဝဲဒၣ် ဘၣ်သ့ၣ်သ့ၣ်ကအိၣ်ဒံးတကူၣ်ဧါခံကူၣ်ဧါတသ့ၣ်ညါဘၣ်. တၢ်ဒ်သိးပှၤဆှၢန့ၢ်ယၤဟီဒု တကူၣ်န့ၣ် ကအိၣ်ဝဲဒၣ်ဖဲအမံးနံး 20, တကူၣ်န့ၣ်နီၤ ကအိၣ်ဝဲဒၣ်ဖဲအမံးနံး 20 လီၤ. တၢ်မၤယပာ်ဖှိၣ်ထီၣ်က့ၤအမံးနံး 20, 40, သၢကုာ်လွံၢ်ကုာ်လီၤ ယပာ်အံၤတကုာ်ဃီ, သၢကုာ်လွံၢ်ကုာ်လီၤဒီး ယပာ်ဖှိၣ်အံၤတကုာ်ဃီ ယဲန့ၣ်အဃိသတးန့ၣ်ဒီး ကဲ တမံၤဂ့ၤတမံၤဂ့ၤ အိၣ်ခိးကနၣ်လၢအကူၣ် 10 နီၤ. ကဲ ဒ်သိးယဆၢဂ့ၤဆၢတ့ၢ်ဝါသုလၢညါအသိးန့ၣ်နီၤ, ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်. ဝံသးစူၤအိၣ်ခိးကနၣ်လၢအကူၣ် 10 နီၤ.